လၢညါလၢပျၢၤ တၢ်ပိာ်မုၣ်အိၣ်တဂၤနီၤ, တၢ်ပိာ်မုၣ်တဂၤန့ၣ် အမံၤဝဲဒၣ်လၢ မရံစံယါနီၤ, တၢ်လၢမရံစံယါန့ၣ် မ့ၢ်ပှၤတဂၤလၢ အဝဲကဲဒၣ်မိၤဆိအဒိၣ်ကတၢၢ်လီၤလၢ history လၢတၢ်စံၣ်စိၤတဲစိၤပိာ်မုၣ်ခဲလၢာ်ကျါန့ၣ် မ့ၢ်ဒၣ်မိၤဆိလၢအဒိၣ်ကတၢၢ်တဂၤ, ဒီးအဖျဲးကတၢၢ်တဂၤ, ဒီးအဆိကတၢၢ်တဂၤလီၤ. ဒီးမရံစံယါန့ၣ်နီၤ အဒိၣ်ထီၣ်န့ၣ် ပှဲၤထီၣ်ဝဲဒၣ်နံၣ် 20, ဒီးအဒိၣ်ထီၣ်န့ၣ် အိၣ်ပှဲၤဒၣ်ဒီးတၢ်သ့ၣ်ညါနၢ်ပၢၢ် တၢ်သူၣ်ဆးသးဆး တၢ်အဲၣ်တၢ်ကွံ တၢ်သးကညီၤ တၢ်တီတၢ်လိၤ တၢ်မ့ၢ်တၢ်တီ မ့ၢ်ပှၤတဂၤလၢအအိၣ်ဒီးတၢ်သူၣ်ဂ့ၤသးဝါနီၤ, ဒီးအဝဲမ့ၢ်ဒၣ်မိၤဆိလၢ စိကတၢၢ်ဒီး မိၤဆိလၢအဒိၣ်ကတၢၢ်တဂၤလီၤ. ဒီးဖဲအစိၤဆၢကတီၢ်ခါန့ၣ် တၢ်စံးဝဲဒၣ် ကျိတအိၣ်ဒံးဘၣ်, ကျိဒ်သိးပကတဲပျဲပျိမးတအိၣ်ဘၣ်, အဆူနီၤဘျါအ့ၣ်ခးထံတအိၣ်ဒံးဘၣ်, အိၣ်ဒၣ်တၢ်စုကဝဲၤသ့ၣ်တဖၣ်န့ၣ်လၢပျၢ်မ့ၢ်ဂ့ၤ ဘီမ့ၢ်ဂ့ၤ ဒီမ့ၢ်ဂ့ၤ တၢ်သ့ၣ်တဖၣ်န့ၣ်လီၤ. ဒီးအိၣ်ဝဲဒၣ်လၢအခူဝ့ၢ်, အခူဝ့ၢ်န့ၣ် တဒိၣ်ထဲန့ၣ်ဘၣ်, အဝဲမၤသးတဆံးထဲန့ၣ်ဘၣ်, မၤသးအဂီၢ်မးဖိလီၤနီၤ, ဒီးအိၣ်ဝဲဒၣ်လၢအဝဲအစီၤပၤကကနးနးလီၤနီၤ, ဒီး ကဲ အဝဲယံာ်တမီၢ်န့ၣ် အဝဲပကစးလီၤနီၤ, ပတတဲအါဘၣ်ဃးအဂ့ၢ်အကျိၤလၢၤဘၣ်နီၤ, အဃိသတးန့ၣ် ပမ့ၢ်တဲန့ၣ်ယံာ်တယံာ်လီၤ. ကဲ တမံၤမ့ၢ်န့ၣ် တၢ်လၢမရံစံယါန့ၣ်နီၤ အခူဝ့ၢ်န့ၣ် အိၣ်ဒၣ်ပှဲၤဒီးတၢ်အဲၣ်တၢ်ကွံတၢ်မုာ်တၢ်ခုၣ်လီၤ. ဒီးတနံၤဘၣ်တနံၤနီၤ မရံစံယါန့ၣ် ပှၤ အဝဲမၤလိသ့သးလၢ အဝဲတၢ်ဒုးတၢ်ယၤတဖၣ်နီၤ, ဘၣ်မနုၤလဲၣ် အဝဲခူဝ့ၢ်တၢ်ဒုးတၢ်ယၤ မုၢ်တနံၤမ့ၢ်အိၣ်ဒီး ပတဲလၢအဝဲန့ၣ်က့ၤကဘၣ်ဟ့ၣ်လီၤသးလီၤမးနီၤ, မၤလိဘၣ်ဃးလၢတၢ်ဒုးတၢ်ယၤပာ်သးဒၢးဖဲမး ပှၤခဲလၢာ်ကျါန့ၣ် ခူဝ့ၢ်မ့ၢ်တဲတၢ်ကတိၤခဲလၢာ်န့ၣ်မးနီၤ, စီၤပၤအဖိလံၤသ့ၣ်တဖၣ်န့ၣ် အဝဲဒုးက့မ့ၢ်စီၤပၤဖိလံၤဒီး စီၤပၤဖိလံၤမးပြၢန့ၢ်န့ၣ်ဘၣ်, ဘၣ်ဆၣ်ဒီးအဝဲန့ၣ် တမ့ၢ်ဒၣ်စီၤပၤအဖိလံၤဘၣ်နီၤ, မ့ၢ်ဒၣ်ပှၤမၤလၢဂီၤ အီၣ်လၢဟါ မုၢ်ဆ့ၣ်မုၢ်ဂီၤတဂၤလီၤနီၤ, ဒီးအဝဲမ့ၢ်မ့ၢ်ဒၣ်မုၣ်ကနီၤဆံးဆံးလီၤနီၤ တကျဲကျီလၢသိလ့ၣ်ထံနီတစဲးဘၣ်, ဒီးပိာ်မုၣ်ဒုးစ့ၢ်ညါ စ့ၢ်မးလီၤအဲၣ်လီၤကွံဒ်သိးပဒိးပမံၤအံၤ မုၢ်လၢထး ပိာ်ခွါမ့ၢ်ထံၣ်န့ၣ် ကွၢ်အံၤတဘျဲ အိၣ်တသ့ဆိးတသ့ က့ၤမံမီၢ်ပျီသီဘၣ် အီၣ်တဝံၣ်အီတဝံၣ်လၢၤဘၣ်နီၤ, ပှၤဒိးပိာ်မုၣ်ဂ့ၤတဘၣ်ဘၣ်န့ၣ်နီၤ ဒီးအဝဲမ့ၢ်ပှၤလၢဒုးတၢ်ဖျဲးဒီးနီၤ, အဃိသတးဒီး ဘၣ်ဆၣ်ဒီးအဝဲန့ၣ် နံၣ် 20 လံ တမၤပိာ်ခွါဘၣ်, ဖဲအခူဝ့ၢ်န့ၣ် ပတဲလၢပှၤတနီၤဒုးထီၣ်ပှၢ်ဆိနီၤ 16 နံၣ် 17 နံၣ်ထီၣ်ပှၢ်ဆိ ဘၣ်ဆၣ်ဒီးအဝဲန့ၣ် 20 လံ တ အဝဲဘၣ်သးအဝဲတၢ်အဲၣ်တီ တပာ်တၢ်အဲၣ်တီမုၢ်တၢ်အဲၣ်တီဘၣ်နီၤ, တလီၢ်ကီဝါမးနီၤ အိၣ်မုၣ်ကနီၤပှၢ်လီၤ, လၢအဂီၢ်န့ၣ် ကအိၣ်မုၣ်ကနီၤပှၢ်မးတဲဒၣ်မးနီၤ, ဒီးမိၢ်န့ၣ် ပှၤဖီၣ်ဝဲယါလီၤ, ဒီးတနံၤဘၣ်တနံၤနီၤ အိၣ်ဖဲအခူဝ့ၢ်န့ၣ်, အိၣ်ဖဲအခူဝ့ၢ်န့ၣ် ပကတဲအဝဲန့ၣ် ဟးခးအီၣ်တၢ်မုာ်မး, ခးအီၣ်တၢ်လုၢ်လီၤသးမူလၢတၢ်ခးအီၣ်တၢ်တပၤလီၤ, ဟးလၢပှၢ်ဖးဒိၣ်န့ၣ် ဟးခးအီၣ်န့ၢ်ဝဲဒၣ်ဘၣ်ဘျီန့ၢ်ဒၣ်ထိၣ်ဂ့ၤသ့ၣ်တဖၣ်နီၤ, ထိၣ်ဆီဖါသ့ၣ်တဖၣ်ဟဲက့ၤကၠီၤဝဲဒီး အဝဲပကတဲဒ်သိးဆါအီၣ်ဝဲဒၣ်မ့ၢ်န့ၢ်က့ၤဒီး ဟ့ၣ်ဒုးမိၢ်ပၢ်ခဲလၢာ်လီၤ, ကစၢ်န့ၣ် အဝဲမ့ၢ်တဲတၢ်ကတိၤန့ၣ် တဘၣ်တအီၣ်တၢ်ဘၣ်, အီၣ်ဒၣ်ဖဲပကတဲလၢမ့ၢ်အီၣ်န့ၢ်ဝဲဒၣ်လၢတနံၤတနံၤဂီၢ်ဒီး အသးမုာ်လီၤမးနီၤ, အမိၢ်ပၢ်ဒုးပကတဲလၢအီၣ်ဘၣ်လၢအဃိနီၤ, န့ၢ်ဘၣ်ကျိၣ်စ့လၢအဃိဒီး အမိၢ်ပၢ်သ့ၣ်တဖၣ်သးခုမး အမိၢ်ပၢ် ဒုးသူၣ်မုာ်သးမုာ်လၢ ပကတဲလၢအဝဲန့ၣ် ဟ့ၣ်လီၤသးနီၤ, မ့ၢ်ဖိလၢတၢ်သူၣ်ဆးသးဆးအိၣ်, တၢ်သ့ၣ်ညါနၢ်ပၢၢ်အိၣ်နီၤ, အဃိတနံၤဘၣ်တနံၤမၤယဲန့ၣ်လီၤ. ဒီးနီၤ တၢ်လီၢ်သ့ၣ်တဖၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ အအိၣ်ဝဲဒၣ်ဒီး ပှၤသ့ၣ်တဖၣ်နီၤ ပကတဲဒီးဆၣ်ဖိကီၢ်ဖိအိၣ်ဒၣ်မျိုးမျိုးကလုာ်ဂၤ ဆၣ်ဖိကီၢ်ဖိတနီၤန့ၣ် ခိၣ်သၣ်ဃံန့ၣ် လၢပှၤကညီ ဘၣ်ဆၣ်ဒီး အမိၢ်ပှၢ်အစုအခီၣ်လၢဆၣ်ဖိကီၢ်ဖိနီၤ, ဖဲန့ၣ်ဆၢကတီၢ်ခါမးနီၤ, ဒီးနီၤ တၢ်စံးဝဲန့ၣ် အိၣ်ဒီးလၢ ကသ့ၣ်တကလုာ်နီၤ, ကသ့ၣ်တကလုာ်န့ၣ် အခီၣ်အခံဂၤ ကဲကသ့ၣ်ဒီဒု လၢအမိၢ်ပှၢ်ဒီးအသးနါပှၢ်အခိၣ်သၣ်ဃံအစုအခီၣ်ဒီးကဲအီၤလၢပှၤကညီဒီး ပှၤအိၣ်ဖဲန့ၣ်ဒီးတကလုာ်, ဒီးပှၤတကလုာ်န့ၣ် အၢသံလိၢ်သံလီၤနီၤ, အၢသံလိၢ်သံသီသံလီၤဖဲန့ၣ် ဒီးအဝဲမ့ၢ်ထံၣ်ဒၣ်ပှၤကညီန့ၣ် ဖီၣ်န့ၢ်ဒၣ်နီၤ မၤသံဒၣ်နီၤ, မၤသံစမဲာ်ကဲၤမဲာ်ဒၣ် လီၤက့ၤလုၢ်အီၣ်ဒၣ်နီၤ, အဃိသတးန့ၣ်ဒီးနီၤ မရံစံယါန့ၣ်နီၤ အဝဲအိၣ်လၢခူဝ့ၢ်န့ၣ် ပကတဲလၢမ့ၢ်ပှၤလၢအဒုးတၢ်ဖျဲး အဃိသတးန့ၣ်ဒီးနီၤ ကသ့ၣ်တဖၣ်န့ၣ်နီၤ ပကတဲဒ်သိးအဝဲ ဒီးပကတဲလၢခူဝ့ၢ်အိၣ်ဒၣ်တဖျၢၣ်တဖျၢၣ်တဖျၢၣ် ခူဝ့ၢ်တဖျၢၣ်ဒီးစီၤပၤ ခူဝ့ၢ်တဖျၢၣ်ဒီးစီၤပၤလီၤနီၤ လၢညါဆၢကတီၢ်ခါန့ၣ်, အဃိသတးဒီး ပှၤသ့ၣ်တဖၣ်န့ၣ် ဟးဒုးပှၤကညီမးလီၤ ဒီးကသ့ၣ်သ့ၣ်တဖၣ်န့ၣ် ဟးဒုးပှၤကညီတဖျၢၣ်ဝံၤဖျၢၣ်ဖျၢၣ်ဝံၤဖျၢၣ်ဖျၢၣ်ဝံၤဖျၢၣ်ဖျၢၣ်ဖျၢၣ်နီၤ, ဖဲန့ၣ် တၢ်ကစီၣ်ရၤလီၤဟူထီၣ်ဝဲဒၣ်လၢ မရံစံယါအိၣ်လံနီၤ မရံစံယါခူဝ့ၢ်လံနီၤ, ဟးဒုးဝဲဒၣ်ပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘျီန့ၣ်နီၤ အဝဲ အဝဲဘိးဘိးလီၤလၢ Mauritius ဝ့ၢ်ဟီဒံကဒါလံမးနီၤ. ဒီးမ့ၢ်ဘၣ်ဟဲလၢ Mauritius ဝ့ၢ်န့ၣ် ကဘၣ်အိၣ်ဒီးသၢနံၤသၢနၤသ့ၣ်တဖၣ်န့ၣ် ပကတဲလဲၣ် မ့ၢ်တၢ်ဘိးအီၣ်ဖးဒိၣ်လံမးနီၤ သၢနံၤသၢနၤန့ၣ်. အဃိသတးဒီး အဝဲတၢ်ဟူထီၣ်ရၤလီၤလံအဃိန့ၣ် ဘၣ်မနုၤလဲၣ်ဒ်သိး ပှၤဒူဖိသဝီဖိတနီၤနီၤန့ၣ် ပကတဲဒ်သိးဟး ဃုအီၣ်ဃးအီၣ်ဒၣ်လၢပှၢ်ကျါအိၣ်ဒီဒူၣ်အံၤလီၤ မိၤဆိသ့ၣ်တဖၣ်န့ၣ် လီၤထံၣ်ဝဲဒၣ်ဘၣ်ဃးဒီး အဝဲပကတဲလၢကသ့ၣ်အိၣ်လီၤခီၣ်သ့ၣ်တဖၣ်န့ၣ်မးနီၤ. ပကိးလၢပှၤကညီလၢပှၤကညီကသ့ၣ်နီၤ ပှၤကညီကသ့ၣ် ပှၤကညီကသ့ၣ်တဝၤ ပှၤကညီတဝၤ ပကိးလၢပှၤကညီကသ့ၣ်လီၤ. အဃိန့ၣ် အထံၣ်ဒၣ်ပှၤကညီကသ့ၣ်သ့ၣ်တဖၣ်န့ၣ်နီၤ အဝဲဟဲဘိးလံမး ဘၣ်ဟဲဝဲဒၣ်သၢသီကျဲလီၤ. လီၤဖဲန့ၣ်လီၤန့ၣ် မိၤဆိလၢအဂုၤအဂၤသ့ၣ်တဖၣ်န့ၣ် ဟဲက့ၤစံၣ်တဲဘၣ်ဝဲဒၣ် အဝဲစီၤပၤန့ၣ် စီၤပၤကိးဖှိၣ်ပှၤကညီလီၤဒီးကိးဖှိၣ်လၢ Mauritius န့ၣ် ကိးဖှိၣ်ဒၣ်ခဲလၢာ်ခဲဆ့ ပှၤခဲလၢာ်ခဲဆ့လီၤဒီး တဲဝဲဒၣ်မးခဲန့ၣ်နီၤ ဒ်သိးပပှၤတဂၤန့ၣ် ဟဲက့ၤတဲပှၤဘၣ်ဃးဒီး ထံၣ်ဒၣ် ပှၤကညီကသ့ၣ်ဂၤန့ၣ် ဟဲဘိးလံ ကဟဲအိၣ်န့ၣ် ဘၣ်ကအိၣ်ဒၣ်သၢနံၤသၢနၤလီၤ. အဃိသတးန့ၣ်ဒီး မ့ၢ်တုၤလၢပအိၣ်ဒီးပကဘၣ်ဒုးလီၤ. ဘၣ်မနုၤလဲၣ် ပှၤသ့ၣ်တဖၣ်မ့ၢ်ပှၤလၢအၢသီဟးမၤသံမၤဝီပှၤကညီ မ့ၢ်ထံၣ်ခူဝ့ၢ်သ့ၣ်တဖၣ်ဟးဒုး ဟးဒုးပှၤဝ့ၢ်သ့ၣ်တဖၣ်န့ၣ် လီၤဘျၢဖျီၣ်လံနီၤ. ဘၣ်ဆၣ်အဝဲဖဲဝဲဒၣ် တၢ်စံးဝဲဒၣ်ဖဲ Mauritius အနီၢ်ဆံးဆၢကတီၢ်ခါန့ၣ်နီၤ ပှၤသ့ၣ်တဖၣ်ပကတဲလဲၣ် အဝဲ ဟးဒုးဝဲဒၣ် ဖဲန့ၣ်ခါန့ၣ် ပကတဲလဲၣ် ဟးဒုးဝဲဒၣ် ပှၤတၢ်လီၢ်ကျဲလၢအဂုၤအဂၤသ့ၣ်တဖၣ်န့ၣ် လီၤဝဲဒၣ်ဖျၢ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 ၣ်နီၤ. ဒီးအဝဲဖဲ Mauritius နီၢ်ဒိၣ်လီၤဒီး Mauritius န့ၣ် အမံၤဟူသၣ်ဖျါလီၤလၢ ဝ့ၢ်ခူဝ့ၢ်ဃၣ်ဃၢၤနာ်က့ မံၤဟူသၣ်ဖျါ ဘၣ်ဃးလၢဒုးဒၣ်ဖံးနီၤ အကဲဒၣ်မိၤဆိလၢဖးဒိၣ်ကတၢၢ်တဂၤ. အဃိသတးဒီး ပတဲပှၤကညီကသ့ၣ်တဖၣ်နၢ်ဟူလီၤန့ၣ် သူၣ်တမုာ်သးတမုာ်ဘၣ်လီၤ. တဲဝဲဒၣ် ပှၤခူအဝ့ၢ်သ့ၣ်တဖၣ်ပဒုးနၢၤဘၣ်မးလီၤ. ဘၣ်မနုၤ ပှၤသ့ၣ်တဖၣ်န့ၣ်ဒီး ပကတဲလၢ Mauritius န့ၣ် ကမီၤထဲထဲလဲၣ် ကစ့ၢ်ထဲထဲလဲၣ်နီၤ. အခူဝ့ၢ်န့ၣ် ပကမၤလီၤပှီၢ်သွါလီၤ. ပှၤကညီသ့ၣ်တဖၣ်နၢ်ဟူလီၤသူၣ်တမုာ်သးမုာ်တဲလိာ်သးန့ၣ်မးနီၤ. ဘၣ်ဆၣ် Mauritius ဒီး အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤလၢခူဝ့ၢ်န့ၣ် ပှၤနာ်က့အိၣ်ပာ်လၢ ready လီၤနီၤ သ့ၣ်ညါလၢ အဝဲပကတဲလၢပှၤကညီသ့ၣ်တဖၣ်န့ၣ် ဟဲဘိးအီၣ်လၢသုတၢ်လီၢ်လံ. ဘၣ်မနုၤလဲၣ် အဝဲ Mauritius ဒီး မံၤဟူသၣ်ဖျါဒီးနီၤ ဘၣ်သ့ၣ်နၢ်ဟူဒီး အသူၣ်တမုာ်သးတမုာ် အဲၣ်ဒိးဒိၣ်စိမးနီၤ ပှၤကညီသ့ၣ်တဖၣ်န့ၣ် မ့ၢ်ပှၤလၢအၢသံလိၣ်သံအဃိန့ၣ် အဲၣ်ဒိးဒိၣ်စိ. အဃိသတးဒီး တနံၤဘၣ်တနံၤဒီး Mauritius ဒီးနီၤ အဝဲ ဟးခးအီၣ်ဒၣ်နာ်က့ ဟးခးအီၣ်လီၤစးလီၤနီၤ. ဘၣ်မနုၤလဲၣ်န့ၣ်နီၤ ခဲကီးပှၤမ့ၢ်ဟဲတုၤခူဝ့ၢ်ကပျၢၤအံၤဒီး အဘၣ်သဒၢလီၤဝဲဒၣ်အဃိသတးဒီး အဝဲ တၢ်ခးအီၣ်လၢၤဘၣ်တတီၤညါ နၢ်ဟူဒၣ်တၢ်ကစီၣ်ဘၣ်ဃးဒီး အဝဲစီၤပၤဒုးသ့ၣ်ညါဒၣ်ပှၤဒူဖိသဝီဖိသ့ၣ်တဖၣ်လၢ ပှၤကညီကသ့ၣ်တဖၣ်န့ၣ် ဟဲဘိးအီၣ်လံ ဖဲန့ၣ်လီၤန့ၣ်နီၤ. ဖဲန့ၣ်လီၤန့ၣ် တယံာ်တမီၢ်လီၤဒီး အဝဲ သၢသီထီၣ်ဘးန့ၣ် ပှၤကညီသ့ၣ်တဖၣ်န့ၣ် တဟဲဒံးဘၣ်နီၤ. တဟဲဒံးဘၣ် ဆိကမိၣ်ဟဲတတုၤဘၣ် ဟးစၢ်ဖဲ တၢ်ခိၣ်တၢ်ဃၢၤတလီၢ်လီၢ်သ့နီၤ လၢ ဘၣ်မနုၤလဲၣ် အဝဲဘၣ်ဟဲလၢကျဲန့ၣ် ဘၣ်ဟဲ ဘၣ်သိးကၢ ခူဝ့ၢ်အစီၤပၤလၢအဂုၤအဂၤခူဝ့ၢ်ဒီဒူၣ်အံၤ ဆိကမိၣ်ကဟဲဒုးဝဲဒၣ်အိၣ်ယၤသ့ အပှၤန့ၣ်က့အါအံၤမးဟဲန့ၣ် ဟဲဘျုးကယၤညါ ပှၤကညီသ့ၣ်တဖၣ်န့ၣ် ဖဲန့ၣ်လီၤန့ၣ်နီၤ အဝဲဟဲဒီးဟဲ ဟဲဒီးဟဲ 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 ပကတဲလၢချ့ပူၤလီၤ ဘၣ်ပှၤကညီသ့ၣ်တဖၣ်န့ၣ် ဟဲတုၤလီၤ ဟဲအုးဒၣ်ဖဲ Mauritius အဝ့ၢ်န့ၣ် ပှၤကညီသ့ၣ်တဖၣ်န့ၣ် အိၣ်ဒၣ်လၢ 100 နီၤ 100 န့ၣ် ပှၤကညီဖးအါညါ ဖဲန့ၣ်လီၤန့ၣ်နီၤ Mauritius အပှၤလၢပျဲၢ်ဘီၣ်သ့ၣ်တဖၣ်နီၤ ပကတဲလၢ Mauritius န့ၣ် အဝဲမ့ၢ်ပှၤဒုးဖျဲး အဝဲမ့မ့ၢ်ဒၣ်ပှၤဖှီၣ်ပှၤယာ်ထဲလဲၣ်ဘၣ်ဆၣ်နီၤ အဝဲဒုးဖျဲးစီၤပၤန့ၣ် အဲၣ်ဘၣ် စီၤပၤအဲၣ်ဘၣ်ဒ်သိးပာ်အီၤဒီးဖိလံၤတဂၤ တၢ်ဟ့ၣ်အီၤလၢအပျဲၢ်ဘီၣ်အံၤ အပျဲၢ်ဘီၣ်အိၣ်စ့ၢ်ကီးအံၤလီၤ. ဒီးဖဲန့ၣ် Mauritius အပျဲၢ်ဘီၣ်သ့ၣ်တဖၣ်န့ၣ် ကတီၤပာ်သး ready ready အိၣ်ပာ်သး ready ခဲလၢာ်မး တၢ်ပှၤသ့ၣ်ညါပာ်တၢ်ကစီၣ်ဖးယံာ်လံဒီး ဖဲန့ၣ်လီၤန့ၣ်နီၤ အဝဲပှၤကညီကသ့ၣ်တဖၣ်န့ၣ် အဝဲလၢဟဲတုၤဖဲဝ့ၢ်ခိၣ်ထီးလီၤန့ၣ် အဝဲဟဲဝဲနုာ်လီၤ တီသဲပာ်ဒၣ် ကြဲးဘၣ်မနုၤလဲၣ် ဝ့ၢ်သ့ၣ်တဖၣ်န့ၣ် အဝဲဒူၣ်ဒၣ်မးလၢညါနီၤ ဝဲဒူၣ်ဝဲစၢ်ဝဲသ့ၣ်န့ၣ် တီသဲဖးဝဲဒၣ်ဝဲကြဲး လီၤဝဲနုာ်လီၤ ဝဲနုာ်လီၤယၤလီၤနီၤ ဝဲနုာ်လီၤဒၢးလီၤ ကျီတကျီ ဆဲးတဆဲး ဆဲးတဆဲး ပှၤမၤသံပှၤဒူဖိသဝီဖိသ့ၣ်တဖၣ်န့ၣ် အဝဲပကတဲလၢတချုးဘၣ်မးနီၤ ဒူဖိသဝီဖိသ့ၣ်တဖၣ်န့ၣ်နီၤ ဖဲပှၤကညီကသ့ၣ်တဖၣ်န့ၣ်ဟဲလီၤန့ၣ် ပှၤကိးဖှိၣ်နီၤ သ့ၣ်န့ၣ် ခူၣ်ပာ်တၢ်လီၢ်ဒီးဟီၣ်ခိၣ်လာ်တလီၢ် ခူၣ်ပာ်ဟီၣ်ခိၣ်လာ်လီၤ ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်လီၤလၢဟီၣ်ခိၣ်လာ်လီၤ ပံးတ့ၢ်လၢကြဲးကနန အိၣ်တ့ၢ်န့ၣ် ပှၤဒုးဝဲဖိလံလီၤ. ဒၢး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  နကျီယၤကျီကသ့ၣ်တဖၣ်နီၤ ပှၤကညီကသ့ၣ်တဖၣ်န့ၣ် ကျီမ့ၢ်ကျီ ကျီမ့ၢ်ကျီ ဝဲမနုၤလဲၣ်သ့ၣ်နီၢ်ဒိၣ်ဒံးဧါ နီၢ်ဒိၣ်ဝဲဆဲးဘၣ်န့ၣ် ပှၤဘၣ်ဒိနာ်က့သံတညီဘၣ်တၢ် အသ့ၣ်နီၢ်ဒိၣ် မ့မ့ၢ် Mauritius ဒီး ပှၤဒုးဘၣ်ဒိအါလံနီၤ အပှၤဘၣ်ဒိအါဖဲနီၤန့ၣ် အဝဲ အပှၤသ့ၣ်တဖၣ်န့ၣ် ကျီဆဲးလၢကသ့ၣ်ကပိာ်ကပၤသ့ၣ်တဖၣ် ကသ့ၣ်ကပိာ်ကပၤသ့ၣ်တဖၣ်န့ၣ် ဘၣ်မနုၤလဲၣ် ပဆဲးနာ်က့ ပတဲအဘ့ၣ်တီၣ်ဒံးအဘ့ၣ်တီၣ်လီၤ ညၣ်ကိၤလီၤသံတညီဘၣ်. အဃိန့ၣ် Mauricia ဖဲန့ၣ် Mauricia ကွဲးတတီၢ်ဝဲဒၣ်အသးနါပှၢ်န့ၣ် အသးနါပှၢ် ပတဲ အဖုဖုအသးနါပှၢ်န့ၣ် ဖျိဒီးဂၢၢ်လၢချၢဂ့ၤန့ၣ် ဝဲကိးပသူကိးပတြီၤနီၤ ကိးပသူကိးပတြီၤလီၤကူ ဘၣ်ထံၣ်ဂီၤန့ၣ်သံဒၣ်ရဲၣ်လီၤ. ဖဲနီၤနီၤန့ၣ် Mauricia န့ၣ် တဲပျဲၢ်ဘီန့ၣ် သုမ့ၢ်ခးန့ၣ် ခးလၢအသးနါပှၢ်လၢဖုဖုခးဖျိဒီးဂၢၢ်န့ၣ် ကွံာ်ဆဲးန့ၣ် မ့ၢ်ကျီလၢ အဝဲသုမ့ၢ်ကျီသုမ့ၢ်ဆဲးလၢအဝဲအခံဖဲကသ့ၣ်တကၢၤန့ၣ် သံတညီဘၣ် Mauricia ကိးပသူန့ၣ် Mauricia ကိးပသူ မ့ၢ်တၢ်ဒုးဖၢမုၢ်ဒီးပှၤကညီလၢ ကယၤဘၣ်ကယၤညါဒီးလီၤဒၣ် မ့ၢ်လဲၣ်အဝဲ ပှၤကညီကသ့ၣ်တဖၣ်န့ၣ် လၢကယၤလီၤတၢ်သီၣ်ဘျိလၢပှၤလၢ်လၢပှၤနၢ်ဟူ Mauricia ခဲလၢာ်ခဲဆ့ဘၣ်မးနီၤ. န့ၣ် Mauricia အပှၤသ့ၣ်တဖၣ်န့ၣ်နီၤ တဲပာ်ဒၣ်လၢကၠီန့ၣ် တဲပာ်ခဲလၢာ်ခဲဆ့နီၤ. အခိၣ်နူာ်ဖျဲးလီၤ ခိၣ်နူာ်ဖျဲးခိၣ်နူာ်ဂ့ၤလီၤ. အဃိသတးဒီး အနၢ်ဟူဒၣ် အသုးခိၣ်မုၣ်အဝဲ Mauricia တဲဝဲဒၣ်ကွံာ်ဆဲးလၢ ပလဲၤမ့ၢ်ကျီကျီလၢအဝဲပှၤကညီမိၢ်ပှၢ်တဂၤန့ၣ်မးနီၤ. ဖဲန့ၣ်အပှၤသ့ၣ်တဖၣ်န့ၣ် တဲလိာ်သးမးနီၤ. နမ့ၢ်နၢ်ဟူဒီး လၢပဝဲဒၣ်န့ၣ် နၢ်ဟူလီၤဒီး တဲဒၣ် သုမ့ၢ်ကျီန့ၣ် ဆဲးလၢအဝဲ လၢပှၤကညီတဂၤန့ၣ် လၢအခံလၢကသ့ၣ်တကၢၤန့ၣ် တလိၣ်ကျီဘၣ် ကျီလၢပှၤကညီတဂၤန့ၣ် အဝဲ မ့ၢ်ကျီမ့ၢ်ဘၣ်န့ၣ် အဝဲဘၣ်တူၢ်ဖဲန့ၣ် အသံညီလီၤမး ဖဲန့ၣ် တဂၤနၢ်ဟူဒီးတဂၤတဲလီၤန့ၣ် တဂၤတဲဖဲန့ၣ် အဝဲဃူမးနီၤ. န့ၣ်အသ့ၣ်န့ၣ် တကျီတဆဲးဝဲလၢအခံလၢကသ့ၣ်တကၢၤန့ၣ်ဘၣ်. လိၤကျီလိၤဆဲးလိၤခးဝဲဒၣ်လၢပျၢ်လၢ ပှၤကညီတကၢၤန့ၣ်မးနီၤ. ဘၣ်မနုၤပှၤကညီကရၢၢ် ပကတဲလဲၣ် အဝဲသ့ၣ်ကဲဝဲဒၣ်ကသ့ၣ်အီၤဒီး အပစီၤထီစဲးမးနီၤ. ပှၤကျီတတုၤတဝၢ်ဘၣ်, ကျီတတုၤတဝၢ်ဘၣ်ဒီး အိၣ်ဒၣ်လၢပှၤကိးဆဲးလၢဘီ ပှၤခးလၢပျၢ် ပှၤခးလၢဒီးသးလၢ ခိၣ်သၣ်ဃံညါ ဘၣ်ခိၣ်သၣ်ဃံ ခိၣ်သၣ်ဃံနီၤ. ပှၤကိးပသူနီၤ, အဘၣ်ယၤန့ၣ်အါလီၤဒီး ဘၣ်သးဟီၣ်လီၤကၠီလီၤနီၤ. ပှၤကသ့ၣ်န့ၣ် အိၣ်တ့ၢ်ဝဲဒၣ် အဒု 10, အဒု 10 ဖဲန့ၣ်လီၤန့ၣ် ပှၤ ဒၢမ့ၢ်ဒၢ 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 ပှၤ Mauricia ပှၤဒီးဘၣ်ဒိဘၣ်ထံးကယဲၢ်လီၤ. မ့မ့ၢ် အဝဲပှၤကညီကသ့ၣ်တဖၣ်န့ၣ် ဘၣ်လိၣ်တဲလၢၤဝဲလဲၣ်, ဘၣ်န့ၣ်သံအိၣ်တ့ၢ်ဝဲဒၣ်ဒု 10 န့ၣ် Mauricia န့ၣ် ကဖီၣ်တမူန့ၢ်မး ကဖီၣ်တမူန့ၢ်ဒၣ်တဂၤ, ဖဲန့ၣ်မၤသံဒၣ်ခဲလၢာ်ခဲဆ့လၢာ်လီၤ. အိၣ်တ့ၢ်တဂၤ, အိၣ်တ့ၢ်တဂၤန့ၣ် Mauricia တဲ အိၣ်တ့ၢ်တဂၤန့ၣ် မၤသံရ့ မၤသံရ့ ဖီၣ်တမူန့ၢ် ဖီၣ်တမူန့ၢ်. ဖဲန့ၣ်လီၤန့ၣ် ပှၤဖီၣ်န့ၢ်လၢပျံၤ ပှၤကွံာ် ပှၤကၢထီၣ်လီၤ ပှၤကွံာ်လီၤလၢခါခံလီၤ ပှၤယိလီၤဒၣ်မးနီၤ. ပတဲလၢပှၤကၢဘံအီၣ်တ့ၢ် ပှၤကၢဘံအီၣ်ပျံၤမးနီၤ ပှၤကွံာ်လီၤမိၢ်ပှၢ်လီၤလီၤ ပှၤ ဘံတ့ၢ်ယၤမနုၤလဲၣ် ပှၤအိၣ်ဒီးဒူၣ်ဒီးထၢဝဲလၢဖီၣ်ဖိလီၤ. အဝဲ ပှၤယိလီၤန့ၣ်လီၤ ဂံၢ်လီၤကၢ်အံၤလီၤ ဘၣ်ဒိအံၤလီၤ. ပတဲလၢအဝဲလီၤကူၣ်နီၤ, လီၤကူၣ်လီၤ ပှၤဖီၣ်တမူန့ၢ်လီၤ ပှၤဖီၣ်မူန့ၢ်တဂၤမး လၢခါကန့ၣ် ပှၤမၤသံလၢကၠီ Mauricia ဒီး ပှၤဒီးသံအိၣ်နီၤ သံအိၣ်ဘၣ်ဒိအိၣ်တစးဘၣ်. ဘၣ်ဆၣ်ဒီးအဝဲ သံလၢတအါဘၣ်နီၤ သံလၢစးလီၤ. အနီၣ်ဂံၢ်နီၣ်ဒွးသံထဲလဲၣ်ထဲလဲၣ် အဝဲတဲလီၤတံၢ်ဘၣ် လၢပှၤတဲလၢအဝဲသံနီၣ်ဂံၢ်တစးလီၤအဃိန့ၣ် ဖဲန့ၣ်န့ၣ် ပှၤဖီၣ်ချုးဝဲဒၣ် ပှၤကညီကသ့ၣ်တဂၤ, ပှၤဖီၣ်ချုးဝံၤလီၤနီၤ, ပှၤကၢဘံအီၤလၢကၠီလၢပျံၤ လၢပျံၤထးန့ၣ်. ဖဲန့ၣ်ဝံၤလီၤန့ၣ်နီၤ အဝဲတၢ်ဒုးဝံၤလီၢ်ခံလီၤန့ၣ် ပှၤကၠိသ့ၣ်တဖၣ်န့ၣ် ပှၤဒွဲၣ်အူခဲလၢာ်ခဲဆ့နီၤ. ဒွဲၣ်အူဝဲဒၣ်ဝံၤခဲလၢာ်ခဲဆ့လီၤန့ၣ်နီၤ မၤကဆူးကဆှီခဲလၢာ်ခဲဆ့လီၤဒီး ပှၤကိးထီၣ်ပှၤဒူဖိသဝီဖိန့ၣ် ပှၤဒူဖိသဝီဖိသ့ၣ်နီၤ ပှၤန့ၣ် ဟဲကထံၣ်ဒၣ်တၢ်လီၢ်တၢ်ကျဲနီၤ ပှၤဒုးဒၣ် တၢ်ဒုးဝံၤလီၤန့ၣ်နီၤ ပှၤ တၢ်လီၢ်တၢ်ကျဲတဖၣ်န့ၣ် ဟးဂူာ်ဟးဂီၤ လီၤဒ်သိးပကတဲဒ်သိး ပှၤသံတၢ်သွံၣ်သ့ၣ်တဖၣ်ဒီးဒူၣ်ထၢနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤယဲၢ်လဲၣ်လီၤနီၤ. ပျံၤဘၣ်ဆၣ်မၤတဘၣ်ဝံၤဒီးဝံၤလံအဃိန့ၣ် အဝဲ မၤကဆှီကဆှီဒၣ်ပှၤသွံၣ်သ့ၣ်တဖၣ်နီၤ ပှၤဒွဲၣ်အူထီၣ်ဝဲဒၣ်ပှၤသံသ့ၣ်တဖၣ်န့ၣ် ဝံၤခဲလၢာ်ခဲဆ့လီၤန့ၣ်နီၤ. အဝဲ Mauricia န့ၣ်နီၤ အဝဲသံကွၢ်ဝဲဒၣ် ကိးသံကွၢ်ဝဲဒၣ် ပှၤကညီကသ့ၣ်န့ၣ်လီၤ. ကိးသံကွၢ်ဒၣ်န့ၣ်နီၤ အဝဲစံးဝဲဒၣ် စံးဒၣ်ဘၣ်မနုၤလၢနဟဲဒုးပှၤလဲၣ်န့ၣ်နီၤ. ပအိၣ်လၢပခိဝ့ၢ် ပအိၣ်ဒၣ်မုာ်မုာ်ခုၣ်ခုၣ်လီၤ ပတလီၢ်ကိးဝဲဒၣ်တၢ်ဒုးတၢ်ယၤဘၣ်. ဘၣ်မနုၤသုအိၣ်လၢသုတၢ်လီၢ်တၢ်ကျဲ သုဟးဒုးဝဲဒၣ်ပှၤခူပှၤဝ့ၢ်တဖျၢၣ်ဘၣ်တဖျၢၣ် သုမၤအၢမၤသီဝဲဒၣ် ပှၤကညီသ့ၣ်တဖၣ်န့ၣ် သုဆိကမိၣ်ဘၣ်ယၤလဲၣ်. သုကဲထီၣ်ပှၤကညီသုဂံၢ်ဆူၣ်ဘါဆူၣ်ဒီး သု တမ့ၢ် သုကဘၣ်မၤစၢၤ သုတမၤစၢၤဒီး သုဟးမၤသံမၤဂီၢ် သုဟးမၤအၢမၤသီ ပှၤကညီသ့ၣ်တဖၣ်န့ၣ် ဝ့ၢ်တဖျၢၣ်ဘၣ်တဖျၢၣ် ဖျၢၣ်ဘၣ်တဖျၢၣ် သုတၢ်ပာ်သူၣ်ပာ်သးယၤလဲၣ်. ဖဲန့ၣ်နီၤ ပှၤကညီသ့ၣ်န့ၣ်နီၤ ပှၤစံးဆၢဘၣ်လၢအဝဲပျံၤယဲလၢကၠီဒီးနီၤ, ဘၣ်မနုၤလၢပှၤသံလၢာ်လံထံၣ်ဒၣ်, အိၣ်တ့ၢ်အီၤတဂၤဒီး အဝဲပျံၤယဲလၢကၠီ တဲဘူၣ်ဘူၣ်ဘူၣ် တဲပကတဲလၢ တဲဘူဘူဘူယဲန့ၣ်မ့ၢ်နီၤ အပျံၤယဲန့ၣ်မ့ၢ်နီၤ. လၢန့ၣ် အဝဲ Mauricia န့ၣ်တဲအီၤ တဲပျးတၢ်ခဲလၢာ်ခဲဆ့, ယမ့ၢ်သံကွၢ်နၤန့ၣ် နဘၣ်တဲပျးခဲလၢာ်ခဲဆ့, နမ့ၢ်တဲပျးခဲလၢာ်ခဲဆ့ဘၣ်န့ၣ် ယကပာ်သံနၤလီၤခဲအံၤ တချုးလၢယမၤသံနၤဘၣ်န့ၣ် ယကဖှဲးဒီးလၢ နဖုဖုနနၢ်ကုဧါ, မၤဆူးမၤဆါနၤဝံၤမး ယကမၤသံနၤလီၤ. နမ့ၢ်အဲၣ်ဒိးသံယၤန့ၣ်န့ၣ် တလိၣ်တဲဘၣ်. နမ့ၢ်အဲၣ်ဒိးသံလၢမုာ်မုာ်ခုၣ်ခုၣ်န့ၣ် အဝဲပကတဲဒိဒ်သိး နမ့ၢ်တဲတၢ်မ့ၢ်အတီန့ၣ် ယတမၤသံနၤဘၣ်. ဘၣ်ဆၣ်နမ့ၢ်တတဲတၢ်မ့ၢ်အတီန့ၣ် ယကမၤသံနၤစုမ့ၢ်ကဲမ့ၢ်မ့ၢ် Mauricia န့ၣ် တဲပျးယၤလီၤမ့ၢ် အဝဲပျံၤယၤမ့ၢ်နီၤ. အဝဲပျံၤယၤလီၤဒီး အဝဲတဲဒၣ် ယကတဲနၤတၢ်မ့ၢ်အတီလီၤတဲ အဝဲဘၣ်မနုၤလဲၣ်နီၤ ပစီၤပၤသ့ၣ်တဖၣ်န့ၣ်နီၤ လၢပခ့ပပှၤသ့ၣ်တဖၣ်န့ၣ် အဝဲအဲၣ်ဒိးဒိၣ်စိမ့ၢ်နီၤ. ပှၤကညီသ့ၣ်တဖၣ်န့ၣ် ကွၢ်တၢ်တမုာ်ဘၣ်. အဲၣ်ဒိးဒိၣ်စိ အဲၣ်ဒိးမၤသံအခဲလၢာ်ခဲဆ့လီၤ မ့ၢ်တဲတၢ်ကတိၤလဲၣ်န့ၣ် လီၤအဲၣ်ဒိးပာ်တ့ၢ်ဒၣ်ထဲန့ၣ် ပှၤကညီကသ့ၣ်တကလုာ်လီၤ လၢဟီၣ်ခိၣ်တဘ့ၣ်န့ၣ်. ဖဲန့ၣ်လီၤန့ၣ်နီၤ Mauricia န့ၣ်တဲအီၤ ကန့ၣ်ဧါ ဒီးမ့ၢ် Mauricia တဲအီၤ သုအိၣ်တၢ်လီၢ်လၢကျဲန့ၣ် ဖဲလဲၣ်တပၤလဲၣ် မုၢ်ထီၣ်မ့ၢ်မုၢ်နုာ် မ့ၢ်ကလုာ်ထူကလုာ်စိးတၢ်လီၢ်ဖဲလဲၣ်တပၤလဲၣ် နတဲပျးတၢ်နီၣ်လၢကျဲဒံး Mauricia တဲန့ၣ် အဝဲပှၤကညီကသ့ၣ်န့ၣ် တဲ Mauricia န့ၣ် တဲယအိၣ်တၢ်လီၢ်တၢ်ကျဲန့ၣ် လၢအဝဲမုၢ်ထီၣ်တပၤမ့ၢ်နီၤ. မုၢ်ထီၣ်တပၤန့ၣ် နလဲၤထီၣ်ဝဲဒၣ်ဖဲ ကစၢၢ်ဖီခိၣ် နလဲၤဃီဝဲဒၣ်ကစၢၢ်ဖးဒိၣ်တဖျၢၣ်န့ၣ် ဖဲပှၢ်ဖးဒိၣ်ဘ့ၣ်ပူၤန့ၣ် နလဲၤခီတလၢလီၤန့ၣ် နလဲၤဒံးဆူညါတတီၤန့ၣ် နတိၢ်လီၤမး ပတၢ်လီၢ်လၢကျဲန့ၣ်အိၣ်ဖဲန့ၣ် လီၤဖဲန့ၣ် Mauricia န့ၣ် သံကွၢ်တၢ်ဝဲတခါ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 နီၤ ဘၣ်ဃးဒီးခိၣ်ဝ့ၢ်ဒ်သိး ပတဲဒ်သိး နပှၤနီၣ်ဂံၢ်န့ၣ် ခဲလၢာ်က့အိၣ်ဆဲးလဲၣ် တၢ်တဲပျးခဲလၢာ်က့လီၤ တၢ်တဲပျး ပှၤနီၣ်ဂံၢ်ဒီး နၤဘၣ်တလၢာ်မး ဘၣ်ဆၣ်ဒီးခိၣ်ဝ့ၢ်န့ၣ် ဖးဒိၣ်လီၤဘီလီၤမုၢ်လီၤမးနီၤ အဝဲပကတဲဒ်သိး ပှၤကညီကသ့ၣ်န့ၣ်ဒီး အပျံၤတၢ်လီၤ အဝဲတဲပျးတၢ်ဂ့ၢ်တၢ်ကျိၤခဲလၢာ်နီၤ တဲပျးတၢ်မ့ၢ်တၢ်တီခဲလၢာ်က့လီၤ တဲဒၣ်လၢပခိၣ်ဝ့ၢ်ပူၤန့ၣ် ပဖီၣ်ချုးဒၣ်ပှၤကညီဒီဒူၣ် ပှၤကူပှၤကညီသ့ၣ်တဖၣ် ပမၢကုၢ်အီၤ ပမၢနးအီၤ မၢမ့ၢ်န့ၣ် ပဖျ့မၤသံနီၤ မၤသံစုမ့ၢ်ကဲမ့ၢ်လီၤ အဝဲဒ်သိး Mauricia ကနၣ်ကနၣ်သူၣ်ဖှီၣ်သးဖှီၣ်အံၤနီၤ သူၣ်ဘၣ်ဒိသးဘၣ်ဒိနီၤ မ့ၢ်န့ၣ်လီၤန့ၣ်နီၤ Mauricia တဲ မ့ၢ်န့ၣ် ပစံးဘျုးနၤလၢနတဲဝဲဒၣ်မ့ၢ်အတီလီၤ ဘၣ်ဆၣ်နတဲဝဲဒၣ်သ့ၣ်တဖၣ်အံၤန့ၣ် မုၢ်ထီၣ်ဒီးမုၢ်ထီၣ်လီၤ ပလဲၤအတၢ်လီၢ်န့ၣ် မုၢ်ထီၣ်ပလဲၤမ့ၢ်တထံၣ်ဘၣ်ဒီး ပကဟဲက့ၤမၤသံနၤစုမ့ၢ်ကဲမ့ၢ်လီၤ နၤန့ၣ် ပတမၤသံဘၣ် ခဲန့ၣ် ပကဖီၣ်ပခံဒုးအိၣ်ဆိၣ်နၤယဲ ပတံၤနၤလီၤ ပမ့ၢ်ပှၤဂ့ၤလီၤ Mauricia တဲ ပအဲၣ်ဒိးဒုးတၢ်ယၤဘၣ် ပတအဲၣ်ဒိးမၤသံသုဘၣ် ဘၣ်ဆၣ်ဒီးသုဟဲဒုးဘၣ်လၢ ပတၢ်ကမၣ်တအိၣ်နီတမံၤ သုဟဲဒုးဘၣ်အဃိန့ၣ် ပကဖီၣ်န့ၢ်သုဒီး ပဘၣ်တြီဆၢလီၤ အဝဲတဂၤန့ၣ် ကနၣ်ဘၣ်အံၤနီၤ ပှၤကညီကသ့ၣ်န့ၣ် ပှၤကညီကသ့ၣ်န့ၣ် ပမ့ၢ်တဲတၢ်ကတိၤလၢဒ်သိး အကနၣ်ဘၣ်လီၤ ဘၣ်မနုၤလဲၣ် ပှၤကညီကသ့ၣ်တနီၤန့ၣ် အဝဲဂ့ၤအိၣ်ဒီဒူၣ်အံၤလီၤ ဘၣ်ဆၣ်န့ၣ် လၢတအဲၣ်ဒိးဒုးယၤဘၣ်န့ၣ် အိၣ်လီၤ အဝဲ ဖဲပကတဲဒီး ပှၤကညီကသ့ၣ်ဖဲအချုးတဂၤန့ၣ်မး တၢ်တဲပျးလၢပှၤကညီကသ့ၣ်တနီၤန့ၣ် အဂ့ၤအိၣ်လီၤ တအဲၣ်ဒိးဒုးယၤဘၣ်ဆၣ်စီၤပၤဟ့ၣ်လီၤတၢ်ကလုၢ်နီၤ ဟ့ၣ်လီၤတၢ်ကလုၢ်မ့ၢ်တမၤထွဲဘၣ်ဒီး အိၣ်လၢစီၤပၤ အဝဲပကတဲလၢဒီးမၤသံကဒါပှၤအဲန့ၣ်လီၤ အဃိသတးဒီးတၢ်လၢဟ့ၣ်လီၤပှၤတၢ်ကလုၢ်ပမ့ၢ်မၤထွဲ Mauricia ဒီးနၢ်ပၢၢ်လီၤမးနီၤ အဝဲ န့ၣ်န့ၣ် Mauricia တဲဒၣ် နစီၤပၤန့ၣ်အမံၤယါလဲၣ်နီၤ အဝဲဖဲလီၤန့ၣ် အဝဲပကတဲလၢဒီးပှၤကညီကသ့ၣ်န့ၣ် တတဲပျးဘၣ်နီၤ တတဲပျး တဲပျးတဘိဘၣ် ဘၣ်ဆၣ် Mauricia န့ၣ် တဲအီၤ နဘၣ်တဲပျးဘၣ် နမ့ၢ်တဲပျးန့ၣ် ပှၤတဂၤန့ၣ် ပကလဲၤမၤသံလီၤဒီး ပကတဲလၢဒီး ပှၤလၢတအဲၣ်တၢ်ဒုးတၢ်ယၤဘၣ်သ့ၣ်တဖၣ်န့ၣ် ပကပာ်မူအီၤလီၤမးနီၤ အဃိသတးန့ၣ်ဒီး အဝဲ မ့မ့ၢ်လၢ ပှၤကညီကသ့ၣ်ပှၤဖီၣ်ချုးန့ၢ်အီၤန့ၣ်နီၤ Mauricia တဲန့ၣ် အဝဲသူၣ်ခုသးခုမး တဲဒၣ် စီၤပၤန့ၣ် နမၤသံမ့ၢ်န့ၢ်န့ၣ် သူၣ်ခုသးခုလီၤ ဘၣ်မနုၤန့ၣ်နီၤ ပှၤဘၣ်ကနၣ်ကလုၢ်ခဲလၢာ်ဃီလီၤ ပှၤမ့ၢ်တကနၣ်ကလုၢ်န့ၣ် မၤသံဝဲညီလီၤ အဃိသတးန့ၣ် မၤသံအီၤမ့ၢ်န့ၢ်န့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် ကကနၣ်နကလုၢ်ခဲလၢာ်လီၤ နမ့ၢ်မၤသံထဲန့ၣ် စီၤပၤဒိၣ်ကတၢၢ်တဂၤန့ၣ် အဝဲပှၤလၢဃၣ်ဃၢၤသ့ၣ်တဖၣ်န့ၣ် ကကဲထီၣ်နပှၤကနၣ်ကလုၢ်ခဲလၢာ်လီၤ အဃိသတးန့ၣ်ဒီး နမၤသံမ့ၢ်န့ၢ်န့ၣ်ဂ့ၤကတၢၢ်လီၤမး ဖဲန့ၣ် Mauricia တဲ တရ့တဒိၣ်ဘၣ် အရ့ဒိၣ်လၢအမံၤ နဟ့ၣ်ယၤလၢအမံၤ အမံၤန့ၣ်နီၤ အမံၤန့ၣ် Sarah နီၤ အမံၤလၢ Sarah ပဟဲကိးလၢ Sarah Sarah နီၤ မံၤလၢ Sarah အဝဲ ပတဲ ပှၤကညီသ့ၣ်အစီၤပၤန့ၣ်မံၤလၢ Sarah တဲ အမံၤလၢ Sarah အဝဲပှၤကညီသ့ၣ်တဂၤန့ၣ်တဲပျး မ့မ့ၢ် Mauricia ဒ်တဲအဂ့ၤလံ မ့ၢ်ပန့ၢ် တၢ်ခဲလၢာ်လၢ အဝဲပအဲၣ်ဒိးသ့ၣ်ညါန့ၣ် နတဲဘၣ်ပှၤလံ အဃိန့ၣ် ပစံးဘျုးဘၣ်နၤဒိၣ်မးလီၤ ခဲန့ၣ် ပတမၤသံနၤဒံးဘၣ် အဃိသတးန့ၣ် ပကပာ်ဆိနၤလၢ ပကပျိဆိနၤ ပကစၢတံၢ်ဃာ်နၤဆိယၤလီၤမး န့ၣ်ပှၤတဂၤန့ၣ် ပှၤကၢတံၢ်ဃီန့ၣ် ဝဲန့ၣ်နီၤ, ပှၤ Malaysia ဒီး ပှၤကနၣ်ဝဲဒၣ်ဒီး တပ့ၢ်လၢၤဘၣ်နီၤ, ပှၤတဒူၣ်အံၤ စးလၢယနီၢ်ဆံးခါဒီး ဟးဒုးပှၤခူဝ့ၢ်ဖျၢၣ်တဖျၢၣ်ဝံၤဖျၢၣ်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  တုၤလီၤလၢယစိၤယမုၢ်နီၤထီၣ်ခါဒီး ဒုးဒံးပှၤဝ့ၢ်ဒံး, အၢသီတဘူၣ်ဝဲ, အဃိသတးန့ၣ်ဒီး ပှၤဒုးအီၤတန့ၢ်နီတဖုဘၣ်, ပှၤဒုးအီၤမ့ၢ်တန့ၢ်ဘၣ် ပှၤကညီလၢဟီၣ်ခိၣ်ချၢန့ၣ် ကသံဂီၤခီလီခီလီလီၤ. အဃိသတးန့ၣ်ဒီး ကျဲအိၣ်တဘိလၢ အဝဲတၢ်သ့အိၣ်ဒီးယၤသ့ၣ်တဖၣ်ဝဲ ယမၤမ့ၢ်သ့မ့ၢ်ဘၣ် မၤသံမ့ၢ်န့ၢ်ဒီး ကဂ့ၤဒၣ်လၢပှၤဟီၣ်ခိၣ်ဖိအဂီၢ်လီၤ. အဃိသတးဒီးပှၤကညီသ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ်ဘၣ်အံၤ, မ့တမ့ၢ်ဘၣ်ဒီး ပှၤကညီဒ်သံလၢာ်အဃိန့ၣ် Malaysia န့ၣ် ဆိကမိၣ်လီၤ. ဆိကမိၣ်န့ၣ် ဆိကမိၣ် ဆိကမိၣ်န့ၣ် ဆိကမိၣ်လီၤ. ဆိကမိၣ်ဒီး ကဘၣ်လဲၤမၤသံပှၤတၢ်လီၤ. ဘၣ်ဆၣ်ကလဲၤမၤသံန့ၣ် ကိးထီၣ်မံၤညါ ပှၤပှၤနီၣ်ဂံၢ်အါဒီး ပှၤတၢ်န့ၣ်ဖးကီညါ အဃိသတးန့ၣ်ဒီးနီၤ, ပှၤ Malaysia ဒီးဖဲန့ၣ်လီၤန့ၣ် အိၣ်ဆိကမိၣ်လီၤ. ဆိကမိၣ်လီၤ ပကတဲဒ်သိး ပှၤကညီသ့ၣ်တဖၣ်ဖဲအခူဝ့ၢ်ပူၤသ့ၣ်တဖၣ်န့ၣ် အဝဲထၢအါထီၣ်ဝဲဒၣ်, ပကတဲလၢမ့ၢ်တဲတၢ်တိၤဒီး ပှၤဒုးတၢ်ဖိသ့ၣ်တဖၣ်န့ၣ် ပကိးလၢပှၤသုးဖိလီၤမး, ထၢအါထီၣ်ပှၤဒုးတၢ်ဖိသ့ၣ်တဖၣ်မးနီၤ. ထၢအါထီၣ်ဝဲဒၣ် ပကတဲဒီး မၤသးလၢဖိသၣ်ခွါဖိဒီး 18 နံၣ် 19 နံၣ် 17 နံၣ်ဖဲ မၤသးတခွ့ခွါန့ၣ် အဝဲ ထၢန့ၢ်လီၤနီၤ. တနီၤနီၤန့ၣ် ပကတဲဒ်သိး ပကတဲလၢအဲၣ်ဘၣ်ခူဝ့ၢ်ဒီး ကဘၣ်ဟဲဟ့ၣ်လီၤသးဝဲနီၤ, တနီၤန့ၣ် ဟဲဟ့ၣ်လီၤသးန့ၣ်, အဃိသတးဒီး ဟဲဟ့ၣ်လီၤသးဒီး မၤလီသးလၢ Malaysia အိၣ်နီၤ. ဒီးဖဲန့ၣ်လီၤန့ၣ် စီၤပၤသ့ၣ်တဖၣ်နီၤ, စီၤပၤဖဲ Malaysia စီၤပၤန့ၣ်နီၤ, အဝဲတဲလီၤလၢ Malaysia ခဲန့ၣ်နီၤ, ပှၤ အဝဲနၤဒုးနဂုာ်ကျဲးစၢးဂ့ၤမးလၢခူဝ့ၢ်ပပှၤကလုာ်အဂီၢ် နဟ့ၣ်လီၤသးတဘၢဘၢ. အဃိသတးန့ၣ်ဒီး ယကဟ့ၣ်ထီၣ်နၤလၢစီၤပၤလီၤနီၤ. ဖဲန့ၣ်လီၤန့ၣ်နီၤ Malaysia န့ၣ်နီၤ ထီၣ်ဘၣ်လၢစီၤပၤလီၤလီၤနီၤ. ဖဲန့ၣ် Malaysia န့ၣ် တအဲၣ်ဒိးထီၣ်ဘၣ် တဲစီၤပၤ, နကဲစီၤပၤနကဲအီၤ. အဝဲဘၣ်ဆၣ်စီၤပၤန့ၣ် တဲဒၣ်ခဲဒုးယသးပှၢ်ဒိၣ်လံ. အဃိသတးဒီး အိၣ်ဒၣ်လၢနကဘၣ်ထီၣ်ပၢတၢ်လီၤ. နမ့ၢ်ထီၣ်ပၢတၢ်ဒီး ဒူဖိသဝီဖိသ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ်ဘၣ် ဒီးပှၤသ့ၣ်တဖၣ်န့ၣ် အဝဲမ့မ့ၢ်ယစိၤဒီးယမၤတန့ၢ်ဘၣ်, ယနီၢ်ကၢ်ဒီးယမၤတန့ၢ်ဘၣ်. အဖဲပကတဲလၢပှၤကညီသ့ၣ်တဖၣ်န့ၣ် ဘၣ်ဆၣ်နမၤမ့ၢ်န့ၢ်န့ၣ် ကကဲဘျုးဒၣ်လၢ ပှၤကလုာ်အဂီၢ်လီၤ. ဘၣ်ဆၣ်ဒီးယနာ်လၢနမၤကန့ၢ်လီၤ. အဃိသတးန့ၣ်ဒီး အဝဲဘၣ် စီၤပၤန့ၣ်နီၤ, စီၤပၤန့ၣ် အဖိအလံၤအိၣ်ဒီဒူၣ်, ဘၣ်ဆၣ်တဟ့ၣ်ထီၣ်တၢ်လၢစီၤပၤ ဟ့ၣ်ထီၣ်တၢ်လၢ Malaysia တဂၤနီၤ. Malaysia န့ၣ် ကဲထီၣ်လၢစီၤပၤလံ, စီၤပၤမုၣ်မးနီၤ, စီၤပၤမုၣ်လံနီၤ ခိၣ်ဒိၣ်ကတၢၢ်လီၤဖဲန့ၣ်. စီၤပၤတဂၤန့ၣ် အပကတဲလၢအဖိလံၤနာ်က့ ဘၣ်သူၣ်ဘၣ်သးလီၤမးနီၤ. ဖဲန့ၣ် ပှဲၤဒၣ်တၢ်အဲၣ်တၢ်ကွံလီၤ. ဘၣ်န့ၣ်အဖိလံၤတမ့ၢ်လၢ ပှၤကညီတကလုာ်လၢသူၣ်က့ၣ်သးကါဒၣ်ဘၣ်ဒီး Malaysia ထီၣ်လီၤ. ယကဲစီၤပၤဖိမုၣ်ဖိခွါလံၤမုၣ်လံၤခွါ, ယကဘၣ်ထီၣ် Malaysia တကဲတၢ်နီတမံၤ ကဲပှၤဖီၣ်ပှၤယာ် ထီၣ်လၢလီၤတသ့ဘၣ်. တမ့ၢ်ဧါမးနီၤ, အသ့ပာ်သူၣ်ပာ်သးတမ့ၢ်ဧါနီၤ, ပာ်သူၣ်ပာ်သးတဖျၢၣ်ဃီတမံၤဃီမ့ၢ်အိၣ်, မုာ်ခုၣ်ခုၣ်မ့ၢ်အိၣ် ပှဲၤဒီးတၢ်အဲၣ်တၢ်ကွံ ကဲလီၤမးနီၤ ယဲန့ၣ်မးနီၤ. အဃိသတးဒီး အဝဲ စီၤပၤဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ် ဘၣ်သူၣ်ဘၣ်သးလီၤ. အဝဲ Malaysia စီၤပၤန့ၣ် တဲဒၣ်တကတၢၢ်ဘၣ်လီၤဒီး အဝဲသးပှၢ်ဒိၣ်ဒီး တတီၤဖိဒီး ပကတဲနီၢ် တတီၤဖိတယံာ်တမီၢ်လီၤ အဝဲသံနီၤ. သံလီၤဒီး မၤဘူၣ်မၤဘါဝံၤအီၤ ကကနၤနၤ, မၤဘူၣ်မၤဘါအီၤ ကကနၤနၤဝံၤလၢကၠီလီၤန့ၣ်နီၤ Malaysia ထီၣ်ပၢတၢ်လံဖဲန့ၣ်, ထီၣ်ပၢလီၤ ပကတဲအဝဲထၢန့ၢ်ဝဲဒၣ် အဝဲပှၤဒုးတၢ်ဖိသ့ၣ်တဖၣ် ထၢလီၤဒီးမၤလိလီၤ, မၤလိ မၤလိ ထၢဒီးမၤလိလီၤ. တၢ်အဝဲန့ၣ်န့ၣ် ပှၤကညီနီၣ်ဂံၢ်အိၣ်ဖးအါအံၤနီၤ, ပှၤကညီနီၣ်ဂံၢ်အါ ထဲလဲၣ်ထဲလဲၣ် တဲလီၤတံၢ်ဘၣ်, ဘၣ်ဆၣ်ဒီးပှၤကညီနီၣ်ဂံၢ်ဒီး တဲအါလၢဖးအါညါမးနီၤ. မၤလိတၢ်နီၤ, မၤလိတၢ်, မ့ၢ်သ့မ့ၢ်ဘၣ်ဒီး ပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်နီၤ, ထဲတစဲးတမှဲးသ့ၣ်တဖၣ်န့ၣ်နီၤ အဝဲမၤလိခဲလၢာ်က့လီၤ. မ့ၢ်တဲပှၤ ကယဲၢ်မ့ၢ်ပှၤအိၣ်လၢခိလၢဝ့ၢ် ဖိဒံဖိသၣ် တုၤလၢဒိၣ်တုၤလၢဆံးသ့ၣ်တဖၣ်န့ၣ်နီၤ, အဝဲဒုးတၢ်မ့ၢ်သ့ဘၣ် ပကတဲဂံၢ်ဘါမ့ၢ်အိၣ် ဘၣ်ပကတဲဒီး ပှၤသူၣ်က့သးပှၢ်လၢ နံၣ်ဒီး 50 မ့ၢ်ဂ့ၤနီၤ, တစဲးတမှဲးနီၤ ပှၤမၤလိတစဲးတမှဲးလီၤ. ပူလၢကတူၢ်ကလာ်ဒ်သိး ပှၤကညီသ့ၣ်တဖၣ်န့ၣ် မ့ၢ်ဟဲဒုးလီၤ မ့ၢ်တသ့မ့ၢ်ဘၣ်ဘၣ်နီၤ, တစဲးတမှဲးဒီးဒုးဆၢကဒါကသ့နီၤ. Malaysia န့ၣ် ထုးထီၣ်တၢ်သီသီ လီၤဒ်သိးပကတဲဒီးပှၤမုၣ်လံၤမုၣ်ပှၢ်နီၤ, အဝဲပှၤဖုပှၢ် ဖုဖၢ ဖးဒိၣ်ဖးဒိၣ်သ့ၣ်တဖၣ်နီၤ, ဘၣ်ကဲလဲၤလိလီၤနီၤ, ကဲတစဲးတမှဲးလီၤမး တမ့ၢ်ပှၤမၤန့ၢ်ဆူၣ်မး ကဲမှဲးဒ်သိး ကသ့လၢအဂီၢ်သ့ၣ်ဂီၢ်အံၤန့ၣ်မးနီၤ. န့ၣ်မၤလိတစဲးတမှဲးသ့ထီၣ် ဖဲဒိၣ်ဒိၣ်ဆံးဆံးသ့ၣ်တဖၣ်မးနီၤ, မုၣ်လံၤမုၣ်ပှၢ်သ့ၣ်တဖၣ်န့ၣ်, ဒီးပှၤသူၣ်က့သးပှၢ်နာ်က့, ဒီးတၢ်ဒၢသးလၢအကစၢ်ဂီၢ်အိၣ် ဒီးကသ့ဧါ. ဖဲန့ၣ်လီၤန့ၣ်နီၤ, မ့မ့ၢ်ပှၤသူၣ်ဘီၣ်သးစၢ်လၢ 17 နံၣ်, ဖဲ 17 နံၣ် 18 နံၣ် ဆူဖီခိၣ်သ့ၣ်တဖၣ်န့ၣ်ဒီး ဖဲဂံၢ်ဘါအိၣ်သ့ၣ်တဖၣ်န့ၣ်နီၤ, ပှၤကဲသုးကဲသုးဒီးမၤလိသးဘျဲးဘျဲးဘျဲးဘျီနီၤ လၢ Malaysia အိၣ်န့ၣ် ကကနၣ်ဖဲန့ၣ်, ဒုးဝဲသ့ခးပျၢ်နာ်က့သ့ဘျဲဘျဲဘျဲလံနီၤ. အဃိသတးန့ၣ်ဒီး ဒုးကူးဝံၤဆဲးအါလၢဘီနာ်က့ ကျီၢ်ဒီးနာ်က့ထံဆးလံဖဲန့ၣ်. ဖဲန့ၣ်အိၣ်ပာ်လၢ ready လီၤနီၤ, အိၣ်ပာ်လၢကတဲာ်ကတီၤပာ်သးဝံၤကကနးနးလီၤ. လၢအဝဲမ့ၢ်လဲၤဒုးအါန့ၣ် အဝဲ ဘၣ်မနုၤလဲၣ် တမ့ၢ်လၢအဝဲလဲၤဝဲနုာ်လၢပှၤဒီး ဒ်သိးအခ့ပှၤဒီဒူၣ်ဒီထၢဒီး နဒုးယၤဒုးတမ့ၢ်န့ၣ်ဘၣ်. အဝဲဒၣ်မၤသံလၢအခိၣ်ဒိၣ်ကတၢၢ်တဂၤလီၤ. အဃိသတးန့ၣ်ဒီး အဝဲ ဟ့ၣ်လီၤဝဲဒၣ်တၢ်ပျဲနီၤ. အဝဲတဲသကိးလၢ ပှၤကညီကသ့ၣ်ဖဲဖီၣ်ချုးန့ၣ်န့ၣ် တဲဝဲဒၣ်ခဲအံၤန့ၣ် ပကဟ့ၣ်လီၤနၤ ပကဟ့ၣ်လီၤနၤတၢ်ပျဲနီၤ. နၤတၢ်ပျဲဝဲ ပကတဲဒီး Maurice န့ၣ် ထွဲဒီးကူၣ်တမံၤမးနီၤ. တၢ်ပကဟ့ၣ်လီၤနၤတၢ်ပျဲ ပက အဝဲမၤ ဒ်သိးပကတဲလၢ celebrity တခါ နကဟ့ၣ်ဒီးနစီၤပၤ နကဟ့ၣ်ဒီးစီၤပၤ နစီၤပၤမ့ၢ်အီဝဲဒၣ် celebrity တခါန့ၣ် အဝဲသံလီၤ ဘၣ်မနုၤအိၣ်လၢသံကသီသ့ၣ်တဖၣ်ထံဧါ. အဃိသတးဒီး မ့ၢ်သံလီၤန့ၣ် Maurice တဲအီၤန့ၣ် အဝဲနထီၣ်က့ၤလီၢ်သ့သ့လီၤ ယၤန့ၣ်ဒၣ် ဝဲဆိကမိၣ်ဘၣ်အံၤမး ဘၣ်မနုၤလဲၣ် အဝဲစီၤပၤန့ၣ် ပှၤမၤမ့ၢ်သံတဂၤန့ၣ် ပကတဲလၢပျဲၢ်သ့ၣ်တဖၣ်န့ၣ် ဒုးအါတဘူၣ်လီၤမး ပှၤလၢညါသ့ၣ်တဖၣ်ယၤန့ၣ်မးနီၤ အါက့မးနီၤ စီၤပၤသ့ၣ်တဖၣ်န့ၣ် ဒီးန့ၣ် အဝဲ Maurice သ့ၣ်တဖၣ်န့ၣ် Maurice လၢပှၤသ့ၣ်တဖၣ်န့ၣ်နီၤ မၤန့ၢ်ဒီးတၢ်ဘူၣ်သံကသံၣ်သ့ၣ်တဖၣ်န့ၣ်နီၤ လီၤဟ့ၣ်လီၤပှၤကညီကသံၣ်ဖဲဖီၣ်ချုးန့ၣ်န့ၣ် တဲပျဲဒၣ်နဘၣ်က့ၤဒုးအီဒီး တၢ်အီၣ်တၢ်အီ မ့ၢ်အီၣ်တၢ်အီတၢ်အီ ကျါမ့ၢ်တဖၢလီၤတစဲးတမှဲၤန့ၣ် မ့ၢ်အီၣ်ဘၣ်လီၤ အသံလီၤမးနီၤ. န့ၣ် ပှၤကညီသ့ၣ်န့ၣ် ကနၣ်ဘၣ်နၤမး မ့ၢ်က့ၤဘူၣ်သံအသး စီၤပၤဒုးသးကဘၣ်ထီၣ်စီၤပၤလၢသးစီၤပၤလီၢ်မး ကမ့ၢ်တၢ်ဂ့ၤလီၤ. လၢခံလီၤဒီး ပအိၣ်လၢတၢ်မူတၢ်ခုၣ်လီၤမးနီၤ. ဘၣ်န့ၣ် အဝဲဟ့ၣ်လီၤကသံၣ်ဘုၣ်လီၤဒီး ပျၢ်က့ၤဒၣ်ပှၤကညီသ့ၣ်န့ၣ် ပျၢ်ပှၤကညီသ့ၣ်လီၤ ပှၤကညီသ့ၣ်က့ၤ က့ၤတက့ၤ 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 ပှၤကညီသ့ၣ်န့ၣ် အၢၣ်လီၤကကန့ၣ်လီၤနီၤ လၢကဘူၣ်သံအကစၢ်စီၤပၤ က့ၤတက့ၤ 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 က့ၤတက့ၤနီၤ က့ၤ က့ၤတုၤဝဲလၢကစၢ်ခူဝ့ၢ်န့ၣ်နီၤ. က့ၤကစၢ်ခူဝ့ၢ်လီၤ Maurice လၢခ့ပှၤသ့ၣ်တဖၣ်န့ၣ်နီၤ ပှၤ ဆိကမိၣ်န့ၣ်တဘျီညါဒီး ကဘၣ်ခုၣ်လီၤလီၤဝဲဒီး တၢ်ခဲလၢာ်မ့ၢ်လဲၤသးဘၣ်လီၢ်ဘၣ်စးန့ၣ်မး ဖဲန့ၣ် အိၣ်ဒီးအိၣ်ဒီးအိၣ်ဒီးတီဒီး အိၣ်ဒီးအိၣ် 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 ပှၤနီၤ အိၣ်ဒီးအိၣ်နံၣ်လၢအါလီၤ မၤသးထီၣ်ဘးလၢ 4 နံၣ် 5 နံၣ်လီၤ Maurice ဒီးဆိကမိၣ်ဒၣ်ဒီး အဝဲ ပှၤကညီကသ့ၣ်န့ၣ် န့ၣ်က့ၤလၢအခူဝ့ၢ်ဒီးဘူၣ်သံဒၣ်စီၤပၤလံအဃိန့ၣ် တၢ်ဘီၣ်ဆွံ ပှၤခူဝ့ၢ်န့ၣ်က့ၤထံၣ်ဝဲဒၣ် ပတဲတၢ်ဒုးတၢ်ယၤအိၣ်လၢၤဘၣ်မးနီၤ တၢ်ဒုးတၢ်ယၤဒီးအိၣ်လၢၤဘၣ် လီၤပှၤဒူဖိသဝီဖိသ့ၣ်တဖၣ်န့ၣ် တနၢ်ဟူလၢဘၣ်သံဘၣ်ဆါ တၢ်ဒုးတၢ်ယၤအိၣ်လၢၤဘၣ်ဒ်သိး အဝဲပှၤကညီသ့ၣ်တဖၣ်န့ၣ် ဟးမၤနၢၤပှၤကညီအိၣ်လၢၤဘၣ် အဝဲ Maurice လၢပျဲၢ်သ့ၣ်တဖၣ်န့ၣ် ဆိကမိၣ်လၢတၢ်မူတၢ်ခုၣ်လံ ဖဲန့ၣ်လီၤန့ၣ် ပကွဲးယဲၢ်နံၣ်လီၢ်ခံတဲတဲဒီး Maurice န့ၣ် အိၣ်မုာ်အိၣ်ခုၣ်ဝဲဒၣ်န့ၣ် အိၣ်မုာ်အိၣ်ခုၣ် လၢပှၤကညီကသ့ၣ်ဧါန့ၣ်ဟီန့ၣ်နီၤ က့ၤတုၤလၢအစီၤပၤတၢ်လီၢ်န့ၣ်နီၤ တဲပျးအစီၤပၤတၢ်ဂ့ၢ်တၢ်ကျိၤလၢခဲက့လၢဟဲဒုးအီၤလီၤ ဟဲဒုးအီၤလီၤဖဲန့ၣ် အစီၤပၤန့ၣ် ပှၤကနၣ်ဒီးသူၣ်အ့န့သးအ့န့သူၣ်က့ၣ်အီၣ်သးကါထီၣ်လီၤန့ၣ်နီၤ အဝဲကသံၣ်ဘုၣ်လၢအဝဲကက့ၤဘုၣ်ဝဲဒၣ်အစီၤပၤခါန့ၣ်နီၤ က့ၤဘုၣ်ဝဲလဲၣ်နီၤ ပှၤကစၢ်ဒီးပှၤစီၤပၤလၢပှၤက့ၤဘုၣ်ယၤလဲၣ် အဝဲတက့ၤဘုၣ်ဘၣ် ဝဲတဲဒၣ်ခဲန့ၣ် အမ့ၢ်ယဟဲက့ၤကၠီၤဝဲဒၣ်ကသံၣ်ခဲလၢကဘုၣ်န့ၣ် အဝဲဘၣ်ဆၣ်န့ၣ် ယတဘုၣ်ဘၣ်အဃိန့ၣ် ယတဘုၣ်ဘၣ် ယကစၢ်ဒီးစီၤပၤယတဘုၣ်ဘၣ် ယဟဲက့ၤကၠီၤပၤနၤအဃိန့ၣ်ဒီး တဲဒၣ်ပှၤကညီသ့ၣ်တဖၣ်န့ၣ်နီၤ အကူၣ်ဝဲဒၣ်သ့ၣ်တဖၣ်မ့ၢ်မ့ၢ်ကလုာ်အဖီၣ်ချ့န့ၣ် ဒ်သိးဆီးယၤ ဆီးယၤပာ်ယၤဒ်သိး ပတဲလဲၣ် ပာ်ယၤတၢ်လီၢ်ဂ့ၤ ဟ့ၣ်ထီၣ်ယၤဂ့ၤဘၣ်ဘၣ်လီၤ ဆီးယၤဒ်သိး ပတဲဒ်သိး ယကမ့ၢ်ဒၣ်ပှၤလၢ ဒ်သိးယကထံၣ်ဂ့ၤသ့လီၤ ယကဟဲက့ၤမၤသံယခိၣ်နၢ် ဟဲက့ၤဘုၣ်ယခိၣ်နၢ် ဘၣ်ဆၣ်ဒီးဟဲဟ့ၣ်ယၤကသံၣ်ဘုၣ်သံတခွါန့ၣ် အဝဲမ့ၢ်ဟ့ၣ်ဒီးအီၣ်နၤအဃိန့ၣ်ဒီး ပှၤဒ်တမ့ၢ်ပှၤလၢအဂ့ၤဘၣ် ဝဲ Maurice ပကတဲလၢပှၤကညီသ့ၣ်ဒီးပှၤဖီၣ်ချ့န့ၣ်မးနီၤ က့ၤတုၤလၢခူဝ့ၢ်လီၤ က့ၤတဲဘၣ်အကစၢ်စီၤပၤန့ၣ် တမ့ၢ်လၢပှၤအဂ့ၤဘၣ် ပှၤအိၣ်အသီမၤသံဝဲခ့ဝဲပှၤလၢကၠီလံ အဃိန့ၣ် ယၤန့ၣ် တမၤသံဘၣ် ခီဖျိအဝဲဖီၣ်ချ့န့ၣ် အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤ အစးသံကွၢ်ယၤ ဘၣ်ဆၣ်ဒီးယတတဲဘၣ်ဘၣ် အဝဲဖဲန့ၣ်လီၤန့ၣ်နီၤ အဝဲ ပှၤကညီသ့ၣ်န့ၣ်တဲဒၣ် အစးယၤဒ်သိး ပအိၣ်တၢ်လီၢ်ကျဲဖဲလဲၣ် ပအိၣ်ဝဲဒၣ်လၢ ပကတဲလၢမုၢ်ထီၣ်တပၤမးနီၤ ပအိၣ်ဝဲဒၣ်လၢမုၢ်နုာ်တပၤမးနီၤ ဘၣ်ဆၣ်ယတဲပျးလၢမုၢ်ထီၣ်တပၤနီၤ အဃိန့ၣ် ပှၤကညီသ့ၣ်န့ၣ် တဲဒၣ် သးလံၣ်သးလီလဲၣ်လဲၣ်လီၤ အစးသ့ၣ်တဖၣ်န့ၣ် တမ့ၢ်သးတဲအီၤတၢ်မ့ၢ်တၢ်တီဘၣ် မ့မ့ၢ်ပှၤကညီကသ့ၣ်စီၤပၤဒီး ပှၤသးပှံၢ်အီၤလီၤ ကတီၤထီၣ်ဝဲဒၣ်အသုးသံၣ်တဖၣ်န့ၣ် ကတီၤထီၣ်န့ၣ်ဆူၣ်ဒိၣ်မ့ၢ်ဒီးအလီၢ်ယၤ ဖဲတၢ်ယဲၢ်နံၣ်တီၢ်ပူၤန့ၣ် ကတီၤဝဲဒၣ် လၢအဂီၢ် ready လၢဆူၣ်ဆူၣ်အံၤလီၤမးနီၤ အဂံၢ်ဘါသ့ၣ်တဖၣ်န့ၣ် ဒီးမ့မ့ၢ်လၢအဝဲပကတဲဒိ Malaysia နာ်က့ကတီၤဘၣ်ကကနၤနၤလီၤ. ဘၣ်ဆၣ် Malaysia လၢဝဲတသ့ၣ်ညါဘၣ်မးနီၤ, တသ့ၣ်ညါလၢအဝဲ ပှၤကညီသ့ၣ်တဖၣ်န့ၣ် တဟဲဒုးအီၤလၢၤဘၣ်. အဃိသတးဒီး အဝဲဆိကမိၣ်ဒၣ်တၢ်တဟဲဒုးလီၤအီၣ်ဘၣ်မုာ်မုာ်ခုၣ်ခုၣ်လံ. ဘၣ်ဆၣ်ဒီးပှၤကညီသ့ၣ်တဖၣ်န့ၣ် ကရၢကရိသး ပှၤတၢ်ယဲၢ်နံၣ်တီၢ်ပူၤန့ၣ် အပှၤသ့ၣ်တဖၣ်န့ၣ် ဘီၣ်လီၤဘီၣ်လီၤမုၢ်လီၤတီၤပျံၤလီၤ, မၤလိဝဲကကနၤနၤလီၤ, ဒွးဒၣ်ကဟဲဒုးဝဲဒၣ် Malaysia အဝ့ၢ်လၢလၢလီၤပှီၢ်သွးလီၤမးနီၤ. ဘၣ်လၢဝ့ၢ်ခါကန့ၣ် အဝဲမ့ၢ်အဲၣ်ဒိးဒုးန့ၢ်ကီၢ်ဖျၢၣ်ဒဲးလီၤ, တၢ်ဟ့ၣ်ဆူၣ်ကီၢ်ဖျၢၣ်ဒဲးလီၤနီၤ. တၢ်ဟ့ၣ်ဆူၣ်အီၤဘၣ်ဆၣ် Malaysia တဖျၢၣ်န့ၣ် အဝဲလဲၤဒုးတန့ၢ်အီၤမးနီၤ, လဲၤဒုးတဘျီလံဒုးန့ၢ်ဘၣ်နီၤ. အဃိန့ၣ် ကဟဲဒုးမနီၢ်တဘျီလီၤ. ဝဲတၢ်ယဲၢ်နံၣ်တီၢ်ပူၤကတီၤဘၣ်သးအဝံၤ လၢကၠီနၤလၢကတီၤ ယၤလၢကတီၤန့ၣ် ဖဲန့ၣ်နီၤ ပှၤကညီသ့ၣ်တဖၣ်န့ၣ် ဟဲလံနီၤ, ဟဲကဒါလံ, ဟဲဒီးဟဲ, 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 ဟဲဒီးဟဲနီၤ. ဖဲဟဲဆၢကတီၢ်န့ၣ်နီၤ ပှၢ်မ့မ့ၢ် Malaysia ဒီး အပှၤန့ၣ် အိၣ်လၢမိၤဆိအါလီၤအံၤနီၤ, မိၤဆိသ့ၣ်တဖၣ်န့ၣ် ဟးဃုခးအါလီၤဒီး ထံၣ်ဝဲဒၣ် ပှၤကညီသ့ၣ်တဖၣ်န့ၣ် ဟဲလီၤဒီး အဝဲဟဲကစံၣ်လီၤ. ဟဲကစံၣ် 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 လၢညါဟဲကစံၣ်န့ၣ် ဟဲကစံၣ်ဒၢးကသံၣ်လီၤမးနီၤ, အိၣ်လၢကသံၣ်လီၤ, ဟဲကစံၣ်ဒၢးကသံၣ်နီၤ. ဟဲကစံၣ် ဟဲကစံၣ် ဟဲကစံၣ်တုၤလၢဝ့ၢ်ပူၤလီၤ ပကတဲလၢ ပကတဲမ့မ့ၢ်လၢ အဝဲဟးဃုခးလၢဆၢကတီၢ်န့ၣ် ထံၣ်ဒၣ်လၢ ပှၤကညီသ့ၣ်တဖၣ်န့ၣ် ပကတဲဒီး အမ့ၢ်ဟဲ ဘၣ်ဟဲမံတီၢ်အံၤမးနီၤ, ဘၣ်ဟဲမံတီၢ် ဟဲမံအိၣ်ဘှံးအိၣ်သါလၢကျဲအိၣ်အံၤဒၣ်. အဃိန့ၣ် တမ့ၢ်လၢအတၢ်ဟဲဘျီဃီဒီး ဟဲတုၤ direct မ့ၢ်ယဲန့ၣ်ဘၣ်, ဟဲမံတီၢ်လီၤဒီး မိၤဆိထံၣ်လီၤဒီး မိၤဆိဟဲက့ၤတဲဘၣ်ဝဲဒၣ် Malaysia န့ၣ် တဲဒၣ် ပှၤသ့ၣ်တဖၣ် ပှၤကညီသ့ၣ်တဖၣ်ဟဲ တဘျီညါဟဲအါမ့ၢ်ကလီန့ၣ် ဟဲညါလီၤဘီလီၤမုၢ်ပခူဝ့ၢ်ဒီး ကဘၣ်ဖီၣ်နးဘၣ်နး ကဘၣ်ကီဘၣ်ခဲတဘျီညါ. Malaysia ဒီး တၢ်ဒုးတၢ်အံၤ န့ၣ်နီၤ အဝဲမိၤဆိဟဲက့ၤဂၤန့ၣ် တဲဒၣ် ပှၤကညီဒုးဟဲဒုး အါမ့ၢ်လၢညါဒုး လိၣ်တဲလၢၤဘၣ် အါမ့ၢ်လၢညါကၢတီလၢ အဝဲမိၤဆိန့ၣ်တဲ ဘၣ်တဘၣ်ဘၣ်သ့ၣ်သ့ၣ်န့ၣ် ဟဲဝဲဒၣ်နၢ်ဆိ ကယဲၢ်မ့ၢ်ခူဝ့ၢ်ပူၤခဲလၢာ်န့ၣ် ဟဲခဲလၢာ်နၢ်ဆိ ဟဲတကးဘၣ်ဟဲဒီးလၢကုၢ်ဒံး ဒီးလၢပှၤကညီဒ်သိးပှၤသ့ၣ်တဖၣ်န့ၣ် ဘၣ်ဟဲဝံန့ၢ်သ့ၣ်တၢ် ဘၣ်ဟဲကၠီန့ၢ်သ့ၣ်တၢ် ဟဲလၢကျဲသ့ၣ်တဖၣ်န့ၣ် မၤနၢၤအီၣ်တီဝဲဒၣ်ဖျ့ဒၣ် မၤသံဒၣ်နၢ်ဆိန့ၣ် မ့ၢ်ဒၣ်မ့ၢ်န့ၣ်အံၤ အဃိန့ၣ် မိၤဆိန့ၣ်ထံချၢလီၤ ဟဲကတဲဘၣ်ဝဲဒၣ်အစီၤပၤမုၣ် Malaysia န့ၣ် Malaysia နၢ်ဟူလၢပှၤ ဘၣ်ဆိကမိၣ်ဒီးတၢ်ထံၣ်လီၤနီၤ ဆိကမိၣ်လီၤဒီး ဆိကမိၣ်မ့ၢ်က့ၤဘုၣ်အသုးခိၣ်ဒီး တက့ၤဘုၣ်ဘၣ် ပှၤဒီးတမ့ၢ်က့ၤဘုၣ်လၢၤဘၣ် ကဘၣ်က့ၤတဲပၠးလၢတၢ်ဟဲကဒါဒီးလီၤ. အဃိသတးန့ၣ် Malaysia ဒုးဆိကမိၣ်တၢ်တဘၣ်လီၤ. ဒီးပှၤသ့ၣ်တဖၣ်န့ၣ် ဟဲလၢမုၢ်နုာ်တဘၣ်မ့ၢ်နီၤ. န့ၣ်န့ၣ် အဝဲ Malaysia တဲဒၣ်အသ့ၣ်န့ၣ် ဟဲဒၣ်မုၢ်ထီၣ်မ့ၢ်မုၢ်နုာ်လဲၣ်. မိၤဆိန့ၣ်တဲဒၣ် အသ့ၣ်ဟဲလၢမုၢ်နုာ်တဘၣ်မ့ၢ်. န့ၣ် Malaysia သ့ၣ်ညါလံ. ပှၤဒီးလံၣ်တတီလီၤလၢညါပသံကွၢ်တဘျီန့ၣ် တဲဒၣ်အပှၤန့ၣ်အိၣ်လၢမုၢ်ထီၣ် တဘျီညါ တဲဒၣ် အတၢ်ဟဲထီၣ်လၢမုၢ်နုာ် အတၢ်ကအိၣ်လၢမုၢ်နုာ်လီၤ. မ့ၢ်အိၣ်လၢမုၢ်ထီၣ်ဘၣ်. ပှၤ Malaysia ဒီး ပှၤဆိကမိၣ်တဘၣ်လီၤ ဘၣ်မၤလဲၣ်. ဆိကမိၣ်ဒီးဆိကမိၣ် ဆိကမိၣ်ဒီးဆိကမိၣ် တဲပျဲၢ်ဘီၣ်ခဲန့ၣ် ပကဆိကမိၣ်သကိး ပဘၣ်မၤလဲၣ် ပဘၣ်ဒုးလီၤပှီၢ်လဲၣ်. ကိးဖှိၣ်ဒီးခံပှၤပျဲၢ်ဘီၣ်ခဲလၢာ်ဂီၤဒီး ပှၤမုၢ်နုာ်မုၢ်ပှၢ်သ့ၣ်တဖၣ်န့ၣ်နီၤ မုၢ်လံၤမုၢ်ပှၢ်ဖိဃဲမုၢ်မဲသ့ၣ်တဖၣ်နီၤ ပှၤသဝီဖိသ့ၣ်တဖၣ်ပျံၤလဲၣ်လီၤ. Malaysia ခံပှၤသဝီဖိသ့ၣ်တဖၣ်ပျံၤလဲၣ်လီၤ. ပျံၤအ့ၣ်ကတဲာ်လၢကၠီနီၤန့ၣ် အ့ၣ်ဆါမးတလီၤလၢၤဘၣ်. ပျံၤမ့ၢ်ပျံၤ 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 ပျံၤမ့ၢ်ပျံၤနီၤ. ဖဲန့ၣ် Malaysia ဒီးတီၤတဘၣ်လၢၤဘၣ်. Malaysia ဒီးတၢ်ကူၣ်ပီၤလံ ဘၣ်မနုၤလဲၣ် အခိၣ်နူာ်ဖျဲးမးနီၤ. အခိၣ်နူာ်ဖျဲးန့ၣ် တၢ်ကူၣ်ပီၤလံ. တဲဒၣ်မ့ၢ်ခဲအံၤန့ၣ် ပကမၤလဲၣ် ကတီၤကတဲာ်အီၤ ကတဲာ်ကတီၤပာ်သးခဲလၢာ်ခဲဆ့ လီၤန့ၣ် ပဒိဖိသဝီဖိခဲလၢာ်ခဲဆ့ ခဲလၢာ်ကိးဂၤဒဲးန့ၣ် ကၠီကတၢ်လီၤ သ့ၣ်တဖၣ်နီၤ ပခူဝ့ၢ်လၢန့ၣ် ပကပာ်တ့ၢ်လီၤ. ပကပာ်တ့ၢ်ဆိယဲကဲလီၤ. အဃိသတးဒီး ပှၤသဝီဖိသ့ၣ်တဖၣ်ဆိကမိၣ်ဝ့ၢ် ခူဝ့ၢ်ဒီးကပာ်တ့ၢ် ကပာ်တ့ၢ်ညီယဲယဲလဲၣ်. တဲဒၣ် Malaysia တဲဒၣ် ပှၤဆိကမိၣ်လၢသးပူၤလီၤမး Malaysia တဲဒၣ် ပကပာ်တ့ၢ် ဘျီန့ၣ် ပကလဲၤထီၣ်ဝဲဒၣ် လၢ အဝဲပကတဲလဲၣ် မုၢ်နုာ်ကလံၤထံးကဲး ပကလဲၤ မုၢ်နုာ်ကလံၤထံး ကလံၤထံးကဲး ဖဲဟဲ ကျဲလိၤလိၤန့ၣ် ဖဲမုၢ်နုာ်လိၤလိၤန့ၣ် ပတလဲၤဘၣ်သဂၢၢ်လၢၤသ့ၣ်ဘၣ်. ပကလဲၤလၢမုၢ်နုာ်ကလံၤထံး ပကလဲၤ ကံၣ်တစဲးဖိ လီၤပကလဲၤစးတရံးလၢအလီၢ်ခံ ဒီးပကလဲၤဒၣ်ရဲၣ်လၢအခူဝ့ၢ်လီၤ. လၢအခူဝ့ၢ်ပူၤလီၤမးနီၤ. အဃိသတးဒီးခဲအံၤန့ၣ် အစီၤပၤန့ၣ် ကအိၣ်တ့ၢ်လၢအခူဝ့ၢ် အစီၤပၤန့ၣ် တမ့ၢ်လၢ အဝဲကဟးတနီတလိၣ်ဘၣ်. ကအိၣ်တ့ၢ်လၢဖဲအခူဝ့ၢ်လီၤ. မ့မ့ၢ်လၢပှၤလၢအဝဲ အခ့အပှၤလၢပှၤဒုးအီၣ်ဖိသ့ၣ်တဖၣ်လၢကဟဲသ့ၣ်တဖၣ်န့ၣ်နီၤ, မ့ၢ်ဟဲန့ၣ်တဟဲတထံၣ်ပှၤဘၣ်, တထံၣ်ပှၤနီတဂၤဘၣ်, ပှၤတအိၣ်နီတဂၤဘၣ်, အဃိန့ၣ်ဒီးဟဲဒုးအီၣ်သ့ဘၣ်. ဖဲန့ၣ်န့ၣ် ဖဲအဟဲဆၢကတီၢ်န့ၣ် ဝဲန့ၣ်ကဲပကဆဲးလဲၤလီၤလီၤ. ပလဲၤလဲၤလဲၤဒီး အဝဲဖဲဟဲတုၤ ပတၢ်လီၢ်တၢ်ကျဲဒီး မ့ၢ်တထံၣ်ပှၤဒီး ပကတဲလၢဝဲ ပကတုၤလၢအတၢ်လီၢ်တၢ်ကျဲ ပကတုၤလီၤဒီး ပကဖီၣ်န့ၢ်ဒၣ်အစီၤပၤလီၤ ပကမၤသံဒၣ်စီၤပၤဖဲန့ၣ်လီၤ. ဖဲန့ၣ်မးလီၤ ပကမၤနၢၤလီၤ Mauricia န့ၣ်တဲဒၣ် ပှၤဒူဖိသဝီဘၣ်သူၣ်ဘၣ်သး မ့မ့ၢ်ဒၣ်ပကတဲလဲၣ် သူၣ်ခုသးခုမးနီၤ Mauricia န့ၣ်ဟ့ၣ်လီၤတၢ်ကလုၢ်န့ၣ် ဖဲန့ၣ်န့ၣ် ဘံၣ်အီၣ်တၢ်ဘံၣ်တၢ်ဘိလံ Mauricia ပှၤန့ၣ် ဘံၣ်အီၣ်တၢ်ဘံၣ်တၢ်ဘိတၢ်အီၣ်တၢ်အီ တၢ်အီၣ်တၢ်အီလီၤဒီး ဖဲလီၤဒါလဲၤမံကဒံကဒါနီၤ လၢတၢ်လီၢ်ကျဲနီၤ ဖဲတၢ်လိၣ်တၢ်လိၣ်သ့ၣ်တဖၣ်မးနီၤ ကပၢၤနီၣ်ဒိလဲၤဖီၣ်တ့ၢ်အီၣ်ဒၣ် ဒံးဒါနီၤ တၢ်လိၣ်တၢ်လိၣ်သ့ၣ်တဖၣ်န့ၣ် ပှၤဒူဖိသ့ၣ်တဖၣ်န့ၣ် ကၠီအီၣ်နီၤ ပတဲလၢညါကသ့ၣ်သ့ၣ်တဖၣ်အိၣ်မးနီၤ ကသ့ၣ်အလ့ၣ်သ့ၣ်တဖၣ်န့ၣ်နီၤ ဒၢအီၣ်ကသ့ၣ်ဧါ ဒၢအီၣ်လ့ၣ်ဧါ လီၤလဲၤဝဲဒၣ်န့ၣ် လဲၤစၢ်တရံးအီၤလၢမုၢ်နုာ်ကလံၤထံးတပၤမးနီၤ တမ့ၢ်မ့ၢ်လၢမုၢ်နုာ်လိၤလိၤဒီးတိၢ်ဝဲဒၣ်ဘၣ်သဂၢၢ်လၢ စီၤပၤအပျဲၢ်ဒုးအီၣ်သ့ၣ်တဖၣ်န့ၣ် ဝဲန့ၣ်ကကဲဝဲဒၣ်ကီတခဲမး အသ့ၣ်လဲၤဒၣ်က့ၣ်တစဲးဖိမး လဲၤက့ၣ်ကျဲတစဲးဖိ လဲၤက့ၣ်လဲၤက့ၣ်လဲၤက့ၣ်လီၤဒီး စးလဲၤလံဖဲန့ၣ် လဲၤလံ လဲၤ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 က့ၣ်ကျဲလဲၤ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 နီၤ မ့မ့ၢ်လၢ အဝဲပှၤကညီကသ့ၣ်တဖုန့ၣ် ဟဲဟဲဒုးဟဲအံၤလီၤမးနီၤ စးထီၣ်ဟဲလီၤ ဟဲဒုးဟဲဒုးဟဲဒုး ဘၣ်ဟဲဒုး ပတဲလဲၣ်ဒုး တသီကျဲဒံးမးနီၤ တသီကျဲဒုးဘၣ်ဒံးဖးယံာ်ဒံးဧါ န့ၣ် မ့မ့ၢ်လၢ Mauricia ပှဲၤဒုး စးထီၣ်လဲၤရ့ၣ်လံဒီး လဲၤလဲၤချ့မး ဒီးသ့ၣ်ညါလၢပှၤဟဲဘူးအီၤလံဒီး လဲၤဒီးလဲၤလဲၤမ့ၢ်လဲၤချ့ချ့လီၤ လဲၤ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 ဒီးပှၤ ပကတဲလဲၤဒၣ်လၢမုၢ်နုာ်ကလံၤထံးန့ၣ် လဲၤဝဲဒၣ်တလၢဝဲဒၣ် ပှၤကညီကသ့ၣ်ဟဲဒုးအဖုန့ၣ်န့ၣ်မးနီၤ လဲၤတလၢဒီးလဲၤဝဲဒၣ်လၢလီၢ်ခံန့ၣ် လၢလီၢ်ခံပာ်လီၤဒီး ဖဲန့ၣ်စးလဲၤလီၤ လဲၤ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  အဝဲမ့မ့ၢ်လၢပှၤကညီကသ့ၣ်တဖုန့ၣ်နီၤ ဟဲလၢကျဲန့ၣ်သ့ၣ်ဟဲဝဲဒၣ်မုာ်မုာ်ခုၣ်ခုၣ်လီၤနီၤ ဟဲဒၣ်ဒ်သိး မ့ၢ်ပတဲမ့ၢ်လီၤဘှံးတအိၣ်ဘှံး မ့ၢ်အဲၣ်ဒိးဟဲဟဲန့ၣ် ဟဲဒၣ် ဘၣ်မးလၢဟဲဒၣ်ဒီး ပမ့ၢ်တဲဒီးလၢ မုာ်မုာ်ခုၣ်ခုၣ်လီၤမးနီၤ ဟဲဒီးတၢ်ကိၢ်တၢ်ဂီၤ ဘၣ်ဟဲကရီတီပာ်န့ၣ် မ့ၢ် တမ့ၢ်ယၤန့ၣ်ဘၣ်မးနီၤ ဟဲဝဲဒၣ်မုာ်မုာ်ခုၣ်ခုၣ်လီၤ ဟဲဟဲလၢကျဲ မ့ၢ်ဘၣ်အိၣ်ဘှံးဒီးအိၣ်ဘှံးယၤန့ၣ် ဘၣ်မနုၤအဝဲအိၣ်လၢကုသ့ၣ်တဖၣ်ဒီး ကုတၢ် ကုက့ပှၤကညီလီၤ ဟးလၢခီၣ်လီၤ ဟးကချ့ဝဲလၢ မ့မ့ၢ်အသ့ၣ်အချ့မးနီၤ အိၣ်လၢ အဝဲ အခံလၢကသ့ၣ်ယၤန့ၣ် ဟးချ့စဲးဖိ ကံၣ်ချ့စဲးဖိမးနီၤ တၢ်သ့ၣ်ဟဲလၢပှၤကညီ speed မးနီၤ ပှၤကညီ speed လၢဟဲလၢခီၣ်လဲၤလဲၤလီၤ ကဘဲစဲးဖိ မ့မ့ၢ်လၢ Mauricia ဒီး ပှၤလဲၤလဲၤလၢပှၤမုၢ်လံၤမုၢ်ပှၢ်န့ၣ် နာ်က့လဲၤလၢကသ့ၣ်လဲၤလီၤ လဲၤလၢကသ့ၣ်တနီၤ ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် အိၣ်လ့ၣ်ပူၤမးနီၤ အိၣ်လၢလ့ၣ်ပူၤယၤန့ၣ် ချ့လီၤ တမ့ၢ်ပှၤဟးလၢခီၣ်နီၤဘၣ်ဝဲဒၣ် ဟးလၢကသ့ၣ် ဟးလၢလ့ၣ် ဟးလၢလ့ၣ်ပူၤလဲၤလဲၤလီၤ အသ့ၣ်မၤလၢချ့ပူၤမး ဖဲန့ၣ်လီၤန့ၣ် လဲၤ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 လီၤန့ၣ် လဲၤတုၤလၢဝ့ၢ်ပူၤ Mauricia န့ၣ် လဲၤလီၤတုၤဝဲလၢ အဝဲ ပှၤကညီကသ့ၣ်စီၤပၤ အဝ့ၢ်ခိၣ်ထီလီၤန့ၣ်နီၤ ဟဲသ့ၣ်တဖၣ်တၢ်ကြဲးဝံၤလီၤ လဲၤဝဲနုာ်ဝ့ၢ်ပူၤဆိအံၤလီၤဖဲန့ၣ် တၢ်ကွၢ်ကၠူၣ်ဝဲဒၣ်လဲၤတုၤဝ့ၢ်ချၢဝ့ၢ်ကပီၤကပၤထံၣ်လၢ တထံၣ်တၢ်ပှၤဟးဒီးဟးလီၤနီတဂၤဒီး အဃိန့ၣ်သ့ၣ်ညါလၢစီၤပၤန့ၣ် ကဘၣ်အိၣ်ဝဲဒၣ်ဖဲ ဝ့ၢ်ကိးပူၤလၢဟံၣ်ပူၤအတၢ်လီၢ်တၢ်ကျဲအခူဝ့ၢ်ပူၤလီၤ. ထဲးသ့ၣ်တဖၣ်တၢ်လီၢ်တၢ်ကျဲအခူဝ့ၢ်သ့ၣ်တဖၣ်န့ၣ် ကြဲးလီၤဝဲနုာ်ဒၣ် ဒီးဖှဲးန့ၣ်လီၤ. တၢ်မုၢ်လံၤမုၢ်ပှၢ်နာ်က့ဒၣ် Mauricia သိၣ်လိပာ်ဝံၤလဲၣ် သူၣ်က့သးပှၢ်ဘၣ်ဆၣ် မုၢ်လံၤမုၢ်ပှၢ်ဖုဖုမ့ၢ်ဒိၣ် ဘၣ်အုၣ်ယုၢ်နာ်က့ ဒုးတၢ်သ့စဲးမုာ်နီၤ ဖိဒံဖိသၣ်နာ်က့ ဖဲဒီးသဒၢလီၤကစၢ်သးန့ၣ် အဃိန့ၣ် လဲၤဝဲနုာ်တဘျီဃီ ပရိၣ်ကလၢက့လီၤန့ၣ် ပှၤ အဝဲထဲးထီၣ်ဝဲဒၣ် ပှၤကညီကသ့ၣ်စီၤပၤတဂၤန့ၣ် ဘျီန့ၣ်နီၤ အတၢ်အိၣ်လၢအဝဲဟံၣ်ပူၤဃဲဒီး အတၢ်အိၣ်လၢဟံၣ်ပူၤဃဲန့ၣ် အအိၣ်လၢအပျဲၢ်န့ၣ် ဂၤ 10 ဘျဲၣ်လီၤ. ဂၤ 10 ဘျဲၣ်လီၤ Mauricia လဲၤတုၤလီၤဒီး ခးလၢပျၢ်ဖဲန့ၣ်လီၤဒီး အတၢ်သံလၢ Mauricia ပှၤတဘၣ်ဒိနီၤဘၣ်. ခးလၢပျၢ်တၢ်သံလၢလီၤ ဖီၣ်လီၤမီန့ၢ်ဒၣ်စီၤပၤန့ၣ် လီၤသံကွၢ်ဒီးလီၤ တဲဒၣ်ဘၣ်ဟဲဒုးပှၤအၢသီအၢသံလိၣ်သံ ဟဲမၤသံ ပပှၤကလုာ်တဘၢၣ်ဘၢၣ်လဲၣ်. နဟးဒုးတဖၣ်ခူဝ့ၢ်တဖျၢၣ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 ် တၢ်ဆိကမိၣ်ဘၣ်လဲၣ်. နကဲလၢပှၤကညီကသ့ၣ်ဒီး နတၢ်သ့ၣ်ညါအိၣ်ဘၢၣ်ဘၢၣ် နဟးမၢကုၢ်ပှၤကညီ နတၢ်ဆိကမိၣ်ဘၣ်လဲၣ်. အတၢ်တဲတဘၣ်နီတမံၤလၢၤ အတၢ်တဲတဘၣ်နီတမံၤလီၤ လၢကွၢ်တၢ်လီၤညါလီၤဘၣ်. Mauricia တဲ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  ယမၤသံနၤလီၤခါ တၢ်တဲတဲအတဘၣ်နီတမံၤလီၤဒီး မၤတဘၣ်လၢၤနီၤ ပှၤဖီၣ်ချုးပှၤစၢဘ့ၣ်တ့ၢ် ပှၤမၤဒၢခးပၢၢ်ယၤနီၤ တဲတဘၣ်နီတမံၤလီၤ Mauricia န့ၣ် ကိးဝဲဒၣ် ကိးဝဲဒၣ်အဝဲ ပှၤကညီကသ့ၣ်စီၤပၤန့ၣ်အကိးလီၤနီၤ, ဟံးန့ၢ်အခွဲးအခံတဖျၢၣ်နီၤ, ဟံးန့ၢ်အခွဲးအခံလီၤနီၤ ပာ်လီၤဝဲဒၣ်လၢပကတဲဒ်သိးလၢအဝ့ၢ်ခၢၣ်သးန့ၣ်, အဝ့ၢ်ခၢၣ်သးလီၤ ဖဲမ့မ့ၢ်လၢ ပကတဲလဲၣ် Mauritius အပျဲၢ်ဘီၣ်သ့ၣ်တဖၣ်န့ၣ်နီၤ, ပှၤ ပကတဲလၢ Mauritius ဒုးတဲဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ် ကွၢ်လၢတလီၢ်ကီမနုၤဒုမနုၤဒုလၢခူဝ့ၢ်ပူၤန့ၣ် တၢ်ထူးတၢ်တီၤလၢဖိမနုၤဒုဖိနီၤ, Mauritius မ့ၢ်ဟ့ၣ်လီၤတၢ်ကလုၢ်ဘၣ်ဟံးတဘူၣ်ဘၣ် ပှၤသ့ၣ်တဖၣ်န့ၣ်နီၤ, ဟ့ၣ်လီၤတၢ်ကလုၢ်မးဟံးဒၣ်လီၤနီၤ, အဖဲန့ၣ်လီၤန့ၣ် အဝဲ Mauritius ပကတဲလၢအပှၤန့ၣ်မ့ၢ်နီၤ, Mauritius ဟ့ၣ်လီၤတၢ်ကလုၢ်သိၣ်လီၤကီးတၢ်ထူးတၢ်တီၤသ့ၣ်တဖၣ်လၢခူဝ့ၢ်ပူၤသ့ၣ်တဖၣ်န့ၣ် ဟ့ၣ်ကလၢမၤလၢ ပှၤသ့ၣ်တဖၣ်န့ၣ်နီၤ, ကၠီညါတၢ်ထူးတၢ်တီၤသ့ၣ်တဖၣ်န့ၣ် ဒီဒူၣ်ဝဲတၢ်ထူးတၢ်တီၤအါနီၤ, ပှၤကညီသ့ၣ်တဖၣ်န့ၣ် တၢ်ဟးဟံးန့ၢ်ဝဲဒၣ် ပှၤစီၤပၤလၢအဂုၤအဂၤသ့ၣ်တဖၣ်လၢဒုးန့ၢ် ဟးဟံးန့ၢ်တၢ်ထူးတၢ်တီၤလၢဒီး ဟံးန့ၢ်ဖျၢၣ်ဖျၢၣ်အဃိသတးဒီး ပှၤ Mauritius ပှၤဒုးတၢ်ထူးတၢ်တီၤအါယၤနီၤ, ပကတဲတဂၤဒီး ဒီတဲဒီတဲနီၤဒၣ် တၢ်ကယၢၢ်မ့ၢ်တၢ်ထူးတၢ်တီၤဟဲက့ၤပာ်ဖှိၣ်ခဲလၢာ်ဖဲန့ၣ်လီၤ, တၢ်ထူးတၢ်တီၤမ့ၢ်တဲတၢ်တိၤလၢာ်ဟဲက့ၤအိၣ်ဖှိၣ်ဖဲန့ၣ်လီၤ. Mauritius ပှၤသ့ၣ်တဖၣ်န့ၣ် ဟံးညါတၢ်ကယၢၢ်မ့ၢ်အပှၤခဲလၢာ်ခဲဆ့ ကဲဒိၣ်မ့ၢ်ကဲထီမ့ၢ်ဖီၣ်ယၤမ့ၢ်ဂ့ၤ, မ့ၢ်တဲတၢ်ကတိၤလၢာ်တဘျီညါ တလီၤဆီလၢာ် အိၣ်ထဲန့ၣ်အဝဲ သ့ၣ်ခိၣ်ပှၤကဲဒိၣ်ကဲထီကိးဒဲး တလီၤဆီလၢၤဘၣ်န့ၣ်နီၤ, တၢ်တဂၤဒီးအဝဲဟံးန့ၢ်တၢ်ထူးတၢ်တီၤ ဘၣ်ဒီကၠီဒီကၠီ တနီၤန့ၣ်ကၠီမးန့ၣ်လီၤဘၣ်, တၢ်ထူးတၢ်တီၤပှဲၤထးဖဲန့ၣ် ဟံးဒီးဟံး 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 ဟံးဒၣ်လၢာ်နီၤ, ပှၤသူၣ်ခုသးခုနီၤ Mauritius ပှၤဒုး ဖဲန့ၣ်လီၤန့ၣ်နီၤ ဖဲန့ၣ်လီၤန့ၣ် တၢ်စံးဝဲန့ၣ် ပှၤ အဝဲမ့မ့ၢ်လၢပှၤကညီကသ့ၣ်တဖၣ်န့ၣ် ပကတဲကဒါလၢပှၤကညီကသ့ၣ်တဖၣ်န့ၣ် ပှၤလဲၤတုၤလၢ Mauritius ခူဝ့ၢ်ပူၤလီၤန့ၣ် ပှၤ တဲလၢအဝ့ၢ်ချၢဆၢကတီၢ်န့ၣ်နီၤ ထံၣ်လၢပှၤကညီနီတဘၣ်, ဆိဒၣ် ပှၤသ့ၣ်တဖၣ်ဒုး ကအိၣ်လၢဟီၣ်ခိၣ်လာ်တလီၢ်လီၢ်မး ပာ်ခူသူၣ် ကစံၣ်ခူသူၣ်ထံၣ်ပှၤ ကထံၣ်ဆိပှၤလီၤန့ၣ် ကစံၣ်ခူသူၣ်လၢ တၢ်ဖျါဖဲ ဒီးပကတဲလၢတၢ်ခူၣ်ပာ်တၢ်ပူၤ ကစံၣ်ခူသူၣ်ဟံၣ်ပူၤဂီၤဂီၤပူၤ တဟးလီၤဘၣ်တမံၤမံၤမးနီၤ, မ့ၢ်န့ၣ်ပှၤကညီကသ့ၣ်တဖၣ်န့ၣ် လၢဝါလီၤတီၢ်သဲဖးလၢဝါန့ၣ်လံန့ၣ်နီၤ လဲၤဝါန့ၣ် လဲၤကွၢ်န့ၣ်လၢဟံၣ်ပူၤဒ်တထံၣ်အနီတမံၤ, ထံၣ်ဟီမတီၢ်, ပှၤနီၢ်ဒိဝဲကၠီကၠီ, လဲၤဃုကွၢ်ဒၣ် ပကတဲလဲၣ်လၢ ပှၤဒူဖိသီဖိစံၣ်န့ၣ်လၢဟီၣ်ခိၣ်လာ်န့ၣ် လဲၤမၤဟးဂီၤလၢကၠီ လဲၤကွၢ်ဒၣ် ထံၣ်ဟီမတီၢ် တၢ်နီတမံၤ, ဒီးပှၤကညီဒ်တအိၣ်လဲၤဖဲလီၤဒၣ် ဖဲန့ၣ်လီၤန့ၣ်နီၤ, ပှၤသ့ၣ်တဖၣ် ဆိကမိၣ်တၢ်တဘၣ်လၢၤဘၣ်, ဆိကမိၣ်ဒီးပှၤကညီသ့ၣ်တဖၣ်တအိၣ်လၢၤယဲလဲၣ်, အဝဲဆိကမိၣ်တဘၣ်လၢၤဘၣ်နီၤ, ဟးဃုဟးဃုကွၢ်သဝီခိၣ်သဝီ အဝဲဝ့ၢ်ခိၣ်ဝ့ၢ်ဃၢၤနီၤ တၢ်လီၢ်လီၢ်ကျဲ တၢ်ကဆိးတၢ်ကတဲာ် ပှၤစံၣ်ခူသူၣ်တအိၣ်နီတဂၤဘၣ်, ပှၤကညီသ့ၣ်တဖၣ်န့ၣ် တသ့ၣ်ညါဘၣ်နီၤ, ဆိကမိၣ်ဒၣ်ပှၤဒ်အံၤ အဝဲအတၢ်သိၣ်အသီအိၣ်ယၤလၢမ့ၢ်အသ့ၣ် ဟးတလိၣ်လိၣ်ဟီဒီး မုၢ်နံၤလၢသ့ၣ်ဂီၢ်လဲၤမၤဘူၣ်မၤဘါတမံၤမံၤဟီ လဲၤလုၢ်ဝဲဒၣ် မနုၤလၢညါ ပှၤလုၢ်ဒၣ်အါမးလၢညါမးနီၤ, လီၤန့ၣ် ပှၤကညီသ့ၣ်တဖၣ်န့ၣ် ဒွးဒၣ် ဝဲဒုး ဘၣ်တဘၣ်ကလဲၤလုၢ်လီၤ, လဲၤလုၢ်ဒၣ်မ့ၢ်ဟဲက့ၤမး ပကအိၣ်ခိးဖဲ, ပှၤကညီသ့ၣ်တဖၣ်န့ၣ် အိၣ်ခိးဒၣ်ဒံး အိၣ်ခိးဒီးအိၣ်ခိး, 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 အိၣ်ဒီးခိးဒီးအိၣ်ခိးနီၤ, မ့မ့ၢ်လၢ Mauritius ဒ်နီၤ, ပှၤအိၣ်လၢ ပှၤကညီကသ့ၣ်ဂၤန့ၣ် စီၤပၤ ခူဝ့ၢ်ပူၤန့ၣ် ခုၣ်ယဲနီၤ, ပှၤကညီကသ့ၣ်ဂၤန့ၣ် စီၤပၤန့ၣ် ပတဲမဒိမ့ၢ် Mauritius ဝ့ၢ်ကၢလၢနီၤ, တီၢ်ဒၣ်ဒူၣ်ဒၣ်ကနၣ်နီၤ, ဟံးန့ၣ်တီၢ်ဒၣ်ကနၣ်, အိၣ်ဒၣ်ခုၣ်ယဲ, Mauritius ဒ်အိၣ်ဖဲန့ၣ်လီၤ, အိၣ်ဖဲန့ၣ် မ့မ့ၢ် ပှၤခိၣ်သးဃံလၢန့ၣ် ပာ်ဒၣ်ဖဲတတီၢ် ပှၤဝ့ၢ်ခၢၣ်သးလီၤ အဃိသတးနီၤ အိၣ်လၢပျဲၢ်ဘီၣ်သ့ၣ်တဖၣ်န့ၣ် အိၣ်မၤအီၣ်တ့ၤအီၣ်ဖီအီၣ်တ့ၤအီၣ်နီၤ အိၣ်ဒၣ်ဖဲ ကညီစီၤပၤန့ၣ် အိၣ်ခိးဒၣ်တုၤလၢပတဲလဲၣ်ဒီးလၢ ပှၤကညီကသ့ၣ်မ့ၢ်ဟဲက့ၤမးမးနီၤ မ့ၢ်ဟဲက့ၤမးဒီး ကထံၣ်အီၤလၢစီၤပၤခိၣ်သးဃံဒီး ကပာ်လီၤကဒါတၢ်စုကဝဲၤန့ၣ်မးနီၤ, ဖဲန့ၣ်ပှၤကညီကသ့ၣ်သ့ၣ်တဖၣ်န့ၣ်နီၤ လဲၤအိၣ်ညါထီၣ်ဘးလၢဒီလါန့ၣ် ထီၣ်ဘးဒီလါလီၤဒီးထံၣ်တၢ်နီတမံၤလီၤဒီးအဝဲ ပှၤကနၣ်တလိၤညါလီၤ အဒ်ဒုး မ့ၢ်သ့ၣ်ညါလၢပဟဲစံၣ်လၢာ်လံအဃိန့ၣ် လိဃုဒၣ်နီၤ လိဃုဒၣ်ဖဲ အဝဲအဝ့ၢ်ခိၣ်ဝ့ၢ်ဃၢၤကစၢၢ်တဖျၢၣ်ခံဖျၢၣ်န့ၣ် ကဃုဒၣ်ဘၣ်လၢာ်လီၤဒီးဟဲက့ၤန့ၣ် ဟဲက့ၤအီၤလၢအဝ့ၢ်ဒ်န့ၣ် ထံၣ်ဘၣ်လၢအစီၤပၤန့ၣ် ခိၣ်သၣ်ဃံန့ၣ် ပာ်လီၤလၢအဝဲအဝ့ၢ်ခၢၣ်သးဒ်န့ၣ်နီၤ လီၤ Mauritius န့ၣ် ပတဲလဲၣ်ဒီးအိၣ်လၢဟံးဟါ မ့ၢ်တဲန့ၣ် ပှၢ်လီၤကဟုကညီၤလီၤန့ၣ် တဲခဲန့ၣ် နစီၤပၤန့ၣ် ပမၤသ့လံ ယခိၣ်သၣ်ဃံ အဃိသတးန့ၣ်ဒီး သုသ့ၣ်တဖၣ် သုကကဲထီၣ်ဝဲဒၣ်ယခ့ယပှၤခဲလၢာ် သုမ့ၢ်တကဲခ့ယပှၤ ယမၤသံသုခဲလၢာ်လီၤ. မ့ၢ်အတၢ်န့ၣ်ဘါလီၤနီၤ, ပှၤကညီသ့ၣ်တဖၣ်န့ၣ်ဘါလီၤ တဂၤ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 , ဖဲလီၤန့ၣ်နီၤ အဝဲတၢ်အိၣ်လၢအတၢ်ပၢဖးလၢ်လံနီၤ, တၢ်ပၢဖးလၢ်ဘၣ်လၢအဝဲ အစီၤပၤသံလံဒီး အစီၤပၤသံအဃိန့ၣ် အဝဲသ့ၣ် မၤတဘူၣ်လီၤမးနီၤ. အဃိန့ၣ် အဝဲဟ့ၣ်ဆူၣ်တၢ်ဒုးလံမးနီၤ ပှၤကညီသ့ၣ်တဖၣ်န့ၣ် ဟ့ၣ်ဆူၣ်တၢ်ဒုးလီၤဒီး ပှၤလၢအဝဲဖီၣ်ချုးဒီး ပှၤကညီသ့ၣ်တဖၣ်လၢက့န့ၢ်ကုၢ်သ့ၣ်တဖၣ်န့ၣ် အဝဲ Mauritius န့ၣ် ပျၢ်လီၤလံနီၤ. ပျၢ်လီၤလီၤဒီး ဟ့ၣ်ဒီးအီၣ်ဒီးအီဂ့ၤ အီဘၣ်အီဘၣ်ဂ့ၤလီၤဒီး စံးဘျုးစံးဖှိၣ်ဒၣ် Mauritius နီၤ အဲၣ်ဘၣ်ဒၣ် Mauritius. ပှၤတဲဒၣ်ဖိဒိၣ်မုၣ် စံးဘျုးနၤပဒိၣ်မးလၢနမၤစၢၤပှၤ မ့မ့ၢ်ပဘၣ်က့ၤကုၢ် ပဟံၣ်ဖိဃီဖိန့ၣ် ပှၤမၤသံ အဃိန့ၣ် ပဘၣ်သံဆူမဲာ်က့ၤ ပဘၣ်က့ၤကုၢ် အနံၣ်ဘၣ်နံၣ် နံၣ်မ့ၢ်ပှဲၤလၢညါပအိၣ်ဒီးတၢ်မနုၤခုၣ်အံၤလီၤ ပအိၣ်လၢခူဝ့ၢ်စီၤပၤန့ၣ် ဘၣ်ဆၣ်ဒီးပှၤသ့ၣ်တဖၣ် မၤအၢမၤသီဘၣ်ဘၣ် နပျၢ်တၢ်ကမၣ်န့ၣ် နတမၤသံသ့ဘၣ်. အဃိသတးန့ၣ်ဒီး နမ့ၢ်ပှၤလၢအဂ့ၤတဂၤလီၤ. အဃိသတးန့ၣ်ဒီး အဝဲ Mauritius ဒီးပျၢ်က့ၤဝဲဒၣ် ပှၤကညီသ့ၣ်တဖၣ်န့ၣ် စီၤပၤတၢ်ကမၣ်လၢကၠီနီၤ လၢအမၤကမၣ်သ့ၣ်တဖၣ်န့ၣ် ဘၣ်မနုၤလဲၣ်ခဲအံၤန့ၣ် အစီၤပၤသံလီၤဒီး အစီၤပၤန့ၣ်အၢမးနီၤ အၢလီၤအဃိန့ၣ် အသ့ၣ်ဘၣ်လူၤပိာ်တၢ်သီၣ်သီ Mauritius ခဲန့ၣ် ဘၣ်ဃး ဝ့ၢ်တဖျၢၣ်အံၤနီၤ ဝ့ၢ်တဖျၢၣ်အံၤလၢ ဝ့ၢ်ခဲလၢာ်ခဲဆ့န့ၣ် ဝ့ၢ်ခဲလၢာ်ခဲဆ့န့ၣ်နီၤ ပကတဲလဲၣ် ပကတဲဒ်သိး ပှၤကညီသ့ၣ်တဖၣ်ဟးဒုးပှၤကညီန့ၢ်လၢကၠီဒၣ် န့ၢ်လၢကၠီလီၤ ဟဲက့ၤမၢကုၢ်လၢကၠီနီၤ ဟဲက့ၤမၢကုၢ်ဒၣ်တန့ၢ်ဘၣ် Mauritius အဝ့ၢ်တဖျၢၣ်လီၤအဃိန့ၣ် ပှၤခူပှၤဝ့ၢ်ဃၣ်ဃၢၤလၢဃၣ်ဃၢၤသ့ၣ်တဖၣ်မးနီၤ ဒီးပကတဲလဲၣ် ပှၤဖီၣ်န့ၢ်အီၤက့ၤကုၢ်ဒုလီၤမးနီၤ ပှၤကညီနီၣ်ဂံၢ်ဒီဒူၣ်ဒီထၢဒၣ် အဃိသတးန့ၣ် လၢကုၢ်ကျါန့ၣ် အဝဲခူဝ့ၢ်လၢဃၣ်ဃၢၤစီၤပၤအိၣ်ဒီဒူၣ် အဃိန့ၣ် ပှၤသ့ၣ်တဖၣ်န့ၣ်နီၤ တကဲက့ၤစီၤပုၢ်စီၤပၤလၢၤဘၣ် တကဲတၢ်ခိၣ်တၢ်နီတမံၤလၢၤဘၣ် လီၤတဲဝဲဒၣ်ခဲန့ၣ်နီၤ ပစီၤပၤပနီၢ်ပၤမုၣ်န့ၣ် ကမ့ၢ်ဝဲဒၣ် Mauritius လီၤ. ပကမၢပၢၢ်လီၤ ဘၣ်ဃးခူဝ့ၢ်ခဲလၢာ်ခဲဆ့န့ၣ် ပကမၢဟံးစုနဲၣ်ကျဲဒ်သိး ရဲၣ်ကျဲၤခဲလၢာ်မးနီၤ. ဖဲန့ၣ် Mauritius န့ၣ် တဲမးခဲန့ၣ် Mauritius ဟ့ၣ်လီၤတၢ်ကလုၢ် Mauritius ဒုးတဲသ့လီၤမးယဲန့ၣ် အဝဲသုတၢ်လီၢ်တၢ်ကျဲသုမ့ၢ်က့ၤအိၣ်တသ့လံခဲ သုက့ၤအိၣ်ပှဲၤဒီးတၢ်ကွံတၢ်မနုၤခုၣ်လီၤ. တၢ်အၢတၢ်သီသ့ၣ်တဖၣ်န့ၣ် တအိၣ်လၢၤဘၣ်ခဲ ဖဲန့ၣ် မ့မ့ၢ်လၢပှၤကညီသ့ၣ်တဖၣ်န့ၣ်နီၤ အဝဲ Mauritius ဒီး ပကတဲဟ့ၣ်အီၤတၢ်သိၣ်တၢ်သီလၢအဂ့ၤသ့ၣ်တဖၣ်န့ၣ် ဖဲန့ၣ် အဝဲမၤစၢၤက့ၤဒၣ် ပှၤဒူဖိသဝီဖိသ့ၣ်တဖၣ်နီၤ တ့လီၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲခူဝ့ၢ်သ့ၣ်တဖၣ်န့ၣ်နီၤ ကဲထီၣ်တၢ်ဂ့ၤဘၣ် ပှၤဒူဖိသဝီဖိကုၢ်သ့ၣ်တဖၣ်နီၤ အီၣ်ကုၢ်အီၣ်ပှဲၤဘၣ် အိၣ်မုာ်အိၣ်ခုၣ်ဘၣ်နီၤ အိၣ်ဂ့ၤတဂၤလၢဝ့ၢ်တဂၤလၢဝ့ၢ်တဂၤလၢဝ့ၢ် တ့လီၤတၢ်လီၢ်ကျဲဘၣ်ဆၣ်ဒီးအဝဲ အဝ့ၢ်တဖျၢၣ်တဖျၢၣ်တဖျၢၣ်တ့လီၤတၢ်လီၢ်ကျဲနာ်က့ အဝဲ အစီၤပၤန့ၣ် တအိၣ်လၢၤဘၣ်မး စီၤပၤအိၣ်ဂ့ၤဒၣ်လၢ Mauritius တဂၤလီၤ. ဝ့ၢ်ခဲလၢာ်ခဲဆ့ တၢ်လီၢ်လၢခဲလၢာ်ခဲဆ့ ပှၤကညီခဲလၢာ်ကီးဒီး Mauritius ပၢဒၣ်လီၤမးနီၤ ခီဖျိ Mauritius န့ၣ် အပၢဒၣ်လၢအဘၣ် အဃိသတးဒီး ပၢဆှၢလၢအဘၣ်အဃိသတးဒီး အဝဲကဲထီၣ်ဘၣ်ဝဲဒၣ် စီၤပၤမုၣ်ပၢဝဲညီခဲလၢာ်ခဲဆ့ခဲလၢာ်ကီးဒဲးလီၤ. အဃိသတးဒီး ကသ့ၣ်တဖၣ်န့ၣ် မၤစၢၤတ့ထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ အဝဲအိၣ်ဝဲဒၣ်ဒ်သိး ပှၤဂ့ၤပှၤဝါလီၤမးနီၤ အဝဲပှၤကညီကသ့ၣ်တဖၣ်န့ၣ် တိစၢၤမၤစၢၤအိၣ်မူဝဲဒၣ်ဒ်သိးပှၤဂ့ၤပှၤဝါ အိၣ်ဒၣ်လၢ Mauritius တၢ်ပၢဖီလာ်အဃိသတးဒီး အဝဲ ပှၤကညီကသ့ၣ်ဧါလၢပှၤကညီသ့ၣ်တဖၣ်န့ၣ် ဃူဖိးဒီး ကဲထီၣ်အံၤဒီးသကိးနီၤ ပှဲၤဒီးတၢ်အဲၣ်ကွံ တၢ်မၤတၢ်ခုၣ်အိၣ်ဂ့ၤဝဲဒၣ် အဝဲ လီၤထူလီၤယိာ်လီၤမးနီၤ အိၣ်ဒၣ် ဒီးယုၢ်ဒီးယုၢ်လီၤမးနီၤ အဃိသတးန့ၣ် တၢ်ဒုးတၢ်ယၤတအိၣ်နီတဘျီလၢၤဖဲန့ၣ်လီၤန့ၣ် မ့မ့ၢ်လၢ Mauritius အမိၢ်န့ၣ်နီၤ ပှၤသူၣ်ခုသးခုနီၤ လၢသးဖိမုၣ်ဒီး မၤန့ၢ်ဒၣ်ယၤ ပတဲလၢအဝဲအိၣ်မူဘၣ်ဒီး အဝဲထံၣ်ဘၣ်ဝဲဒၣ်အဖိမုၣ် တၢ်ဖံးတၢ်မၤတၢ်ဟူးတၢ်ဂဲၤဒီး အဝဲသူၣ်ခုသးခုနီၤ သူၣ်မံသးမုာ်ထံၣ်န့ၣ်နီၤ ဖဲန့ၣ်ဒီး ပကတဲဒ်သိးအသးခုဒိၣ်လီၤမးနီၤ အအိၣ်မူဘၣ်လၢအနံၣ် 100 ဘျဲၣ်ညါ သးခုဒိၣ်လၢဒီး အဝဲတဲက့ၤအဖိမုၣ်နီၤ တၢ်မၤတၢ်ယဲနီၤ မ့ၢ်တၢ်လၢ ဘၣ်မူသူၣ်မူသးသူၣ်ခုသးခု မိၢ်မ့ၢ်သံမိၢ်မဲာ်ဘံလီၤ တဲဖိမုၣ်န့ၣ် တဲဖိမုၣ်ညါဒီး အသးခုဒိၣ်လၢလၢတၢ်အဲၣ်တၢ်ကွံအီၤဒီး အဝဲသံသံလီၤမဲာ်ဘံနီၤ Mauritius ဒီး ပကတဲလၢဒီးကွၢ်ဒီး တၢ်စုတီၢ်တုၤလၢမိၢ်ဂီၢ်အံၤလံအဃိန့ၣ် ဒီးအဃိသတးဒီး အဝဲဖဲန့ၣ်န့ၣ် မၤဘူၣ်မၤဘါခူၣ်လီၤဝဲဒၣ်နီၤ မၤဘူၣ်မၤဘါကကနၤနီၤ မၤဘူၣ်မၤဘါမိၢ်ဂ့ၤမး မၤဘူၣ်မၤဘါမိၢ်နွံနံၤနွံနၤနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဂ့ၢ်ကလုၢ်ပာ်ဝဲအီၤသူၣ်ခုသးခုနီၤ လၢအဝဲပှၤကညီကသ့ၣ်လၢ ပှၤကညီန့ၣ် အိၣ်ဃူအိၣ်ဃီနီၤ ပကတဲဒ်သိး ဂ့ၢ်ကလုၢ်ပာ်ဝဲဒ်သိးနီၤ ပှဲၤဒီးတၢ်ကွံမုာ်မးဖဲန့ၣ် တၢ်အ့ၣ်လိာ်ဆိးက့တအိၣ်ဘၣ် တၢ်အ့ၣ်လိာ်ဆိးက့ တၢ်ဟုၣ်တၢ်ဘျၣ်တအိၣ်ဘၣ်နီၤ အိၣ်ဒၣ် ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တိစၢၤမၤစၢၤလိာ်သးနီၤ ပှၤမုာ်မးနီၤ မၤဘူၣ်မၤဘါမိၢ်သ့ၣ်တဖၣ်န့ၣ်နီၤ ပှၤ ပတဲလၢဒီး ဝံၤလၢဃၣ်ကနၣ်က့ဟဲဒီဒူၣ်အံၤနီၤ ဟဲမၤလၤကပီၤလၢဒီး ဟဲသူၣ်ဖှံသးဖှံဃုာ်နီၤ မၤဝဲဒၣ်ဝံၤခဲလၢာ်ခဲဆ့လီၤဒီး တဂၤလၢဝံၤတဂၤလၢဝံၤက့ၤကဒါနီၤ ဒီး Mauritius ဒီးနီၤ ပှၤ လၢအဂ့ၢ်ကျိၤဘၣ်ဃးဒီးအဝဲ အအိၣ်လၢလီၢ်ခံပကတဲဒ်သိး အမိၢ်သံဝံၤလီၢ်ခံဒီး အဝဲအဂ့ၢ်ကျိၤဘၣ်ဃးဒီး အဝဲကဲမိၤဆိခးဒၣ်မုၢ်တဂၤဒီး အဝဲဒ်သိး ဟးခးအီၤမးဒီး ဒီးပကတဲလၢတၢ်မုာ်ဘၣ်လၢပှၢ်ကျါဟးခးအီၤယဲန့ၣ်မးနီၤ Mauricia နီၤ. ဘၣ်ဆၣ်ဘျီညါဒ်သိး ပကတဲလၢအစ့သ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤလံနီၤ. ဒီးတၢ်ထူးတၢ်တီၤတၢ်လၢအလီၢ်ကီသ့ၣ်တဖၣ်န့ၣ် အိၣ်လၢလၢပှဲၤပှဲၤလံ. ဒီးအဝဲဒ်သိး ပကတဲလၢလိၣ်ဘၣ်တၢ်ခးလၢလၢပှဲၤလံ. ဘၣ်ဆၣ်ဒီး တဘျီတခီၣ်န့ၣ် အဝဲဟးခးအီၤဒၣ်န့ၣ် ဒ်သိးဆၣ်ဖိကီၢ်ဖိမ့ၢ်ဂ့ၤဒီး အတၢ်မုာ်ဘၣ်ယဲလီၤမးနီၤ ဟးခးအီၤဒၣ် ဟးအိၣ်လၢပှၢ်ကျါဒီးခးအီၤဒၣ် မ့ၢ်တၢ်လၢအဝဲညီနုၢ်အဃိသတးန့ၣ်ဒီး ဘၣ်ဘျီဟးခးအီၤဒၣ်န့ၣ်နီၤ ဟးခးအီၤလၢအပျဲၢ်အဘီၣ်သ့ၣ်တဖၣ်န့ၣ် ဟးခးအီၤဒၣ် ဟးမံတီၢ်သီခံသီ ဟးမၤန့ၣ်လီၤမးနီၤ. ဒီးဘၣ်ဆၣ်ဒီးအဝဲ Mauricia န့ၣ် အမ့ၢ်ဒၣ် မုၣ်ကနီၤစီဆှံဒံးတဂၤလီၤနီၤ. တကျဲကျီလၢသိလၢထံနီတစဲးဘၣ် ပိာ်ခွါတဖီၣ်ဘၣ်နီတစဲးဘၣ်နီၤ. ဒီးပမ့ၢ်တဲတၢ်တိၤလၢ အဝဲမ့ၢ်မုၣ်ကနီၤစီဆှံဒံးအဃိသတးန့ၣ်ဒီး ဒိၣ်ပိာ်မုၣ်ဂ့ၤဒ်သိးယတဲန့ၣ် ဂ့ၤဒ်သိးပဒိးပမ့ၢ်အ့ၣ်မုၣ်လၢထးကွၢ်ဂ့ၤတဘျဲၣ်ဒံးဘၣ်နီၤ. ဒ်သိးမုၢ်ဃါမုၢ်ဂၤဒ်သိး ဒီးမုၢ်ဂ့ၤတဘၢဘၢန့ၣ် တဲတသ့လၢၤဘၣ်နီၤ. အဃိသတးန့ၣ်ဒီး ပှၤပိာ်ခွါထံၣ်ဒံးဘၣ်သးဒ်သိးယတဲန့ၣ် မံန့ၢ်အီၤန့ၢ်အီတဝံၣ်အီတဘဲဘၣ်နီၤ. ဘၣ်က့ၤဆိကမိၣ်ဂ့ၤဂ့ၢ်ကျိၤလၢ ဒီနံၤဒီနၤနီၤ. ဘၣ်ဆၣ်ဒီးပှၤပိာ်ခွါဒုးအဲၣ်ဘၣ်ဒီဒူၣ်လီၤ. ပှၤပိာ်ခွါအဲၣ်ဘၣ်ဒီဒူၣ်နာ်က့ ပှၤပိာ်ခွါဒီး အဲၣ်ဘၣ်နာ်က့ ကဃ့အဲၣ်ဒီး ဃ့တဘူၣ်ယၤမး ဘၣ်မနုၤလဲၣ် အဝဲအိၣ်လီၤဟ့ၣ်ဟါမးနီၤ. မ့ၢ်တဲတၢ်ကတိၤန့ၣ် အိၣ်လၢကဟုကညီၤမးနီၤ. အဃိသတးန့ၣ်ဒီး အဝဲဒုး အဝဲအိၣ်မုၣ်ကနီၤန့ၣ်လီၤ. တဟံးဖိဟံးဝၤဘၣ်. ဘၣ်ဆၣ်ဒီးလၢတၢ်လၢပျၢၤတဖျၢၣ်ဒုး ပတသ့ၣ်ညါဘၣ်မးနီၤ. လၢခါဆူညါ မ့ၢ်အဝဲန့ၣ် ယီယီဒီးအဝဲဟံးဝၤ အိၣ်လၢအဒံၣ်အဖိယၤ အိၣ်လၢဟံၣ်ဖိဃီဖိယၤ တၢ်တတဲပှၤလၢယဲဘၣ်နီၤ. မ့ၢ်ခါဆူညါမ့ၢ်လီၤလၢအဖိစိၤ အဝဲမ့ၢ်တၢ်လဲၤတၢ်က့ၤအမၤအသးယါလဲၣ်, တၢ်အိၣ်သးသ့ၣ်တဖၣ်န့ၣ်အိၣ်ယါလဲၣ်နီၤ. ဒီးတၢ်တတဲပျးဝဲယဲဘၣ်, တၢ်တဲပျးဝဲလၢ အဝဲလဲၤဒုးတၢ်သ့ၣ်တဖၣ်နီၤ မၤသံလၢစီၤပၤစၢ်ရိၤနီၤ, ပှၤကညီကသ့ၣ်ဒီးန့ၢ်လီၤဒီး ပှၤအိၣ်မူအိၣ်ခုၣ်ဘၣ်လီၤဒီး ဒူဖိသဝီဖိသ့ၣ်တဖၣ်န့ၣ်နီၤ ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ပှၤကညီကသ့ၣ်နာ်က့န့ၣ် ဖီၣ်လီၤစုလၢ ပှၤကညီသ့ၣ်တဖၣ်နီၤ, ပှဲၤဒီးတၢ်အဲၣ်တၢ်ကွံကဲထီၣ်ဒီသကိး မၤစၢၤလိာ်သး တိစၢၤလိာ်သး မၤစၢၤလိာ်သး, ဒီးအိၣ်ဒၣ်မုာ်မုာ်ခုၣ်ခုၣ်နီၤ. ဒီး Mauricia ကဲထီၣ်ဝဲဒၣ် စီၤပၤမုၣ်လၢဘၣ်ဃး ဟီၣ်ခိၣ်ဒီဘ့ၣ်ညါမးနီၤ. အဃိသတးန့ၣ်ဒီး အဝဲတၢ်လၢပျၢၤတဖျၢၣ်ဒုးနီၤ လၢအဂၤဒုး ဒုး အဝဲပကတဲတၢ်စံးတၢ်ကတိၤဒုး ကအိၣ်ဒံးအသိးနီၤ, ဘၣ်လၢဃးလၢအဂ့ၢ်ဒ်သိးလၢ အဖိကၠိလံၤကၠိနီၤ, ဖိကၠိလံၤကၠိဒုး ကအိၣ်ဒံးအသိးနီၤ တမံၤမံၤဒုး, ဘၣ်ဆၣ်ဒီးယဲဒုး အဝဲ လၢယၤတဂၤဒုးနီၤ ယတဲပျးသု အိၣ်ဒၣ်ပှဲၤလီၤနီၤ ကတၢၢ်တုၤဖဲအံၤလီၤမး, ကတၢၢ်တုၤဖဲအိၣ်မူခုၣ်ဘၣ်လီၤဒီး ကဲဝဲဒၣ်စီၤပၤလၢဟီၣ်ခိၣ်ဒီဘ့ၣ်လီၤဒီး ပၢဝဲဒၣ်မုာ်မုာ်ခုၣ်ခုၣ်ဒီး အိၣ်ဘၣ်ဂ့ၤဒၣ်ယဲယဲလီၤနီၤ. ဘၣ်ဆၣ်ဒီးအဝဲယဆိကမိၣ်န့ၣ် အဝဲတၢ်လၢပျၢၤတဖျၢၣ်န့ၣ် ကအိၣ်ဒံးလၢအဆဲးန့ၣ် လီၤလၢအဖိကၠိလံၤကၠိ အတၢ်လဲၤခီဖျိကအိၣ်တမံၤမံၤဒံး, ဘၣ်မနုၤလဲၣ်နီၤ အဝဲကဲဒၣ်ဒ်သိး အဝဲဟးခးအီၣ်တၢ်ဆၢကတီၢ်ခါန့ၣ် အဝဲဘၣ်သဂၢၢ်လၢပတဲလၢပှၢ်သ့ၣ်တဖၣ်ပှၢ်ဒုးပှၢ်ကိးဘျုးဘ့ၣ်ဒံးညါ ဘၣ်ဆၣ်အဝဲ ဘၣ်သဂၢၢ်လၢပှၢ်ဒုးပှၢ်ကိးသ့ၣ်တဖၣ်န့ၣ်နီၤ အဝဲ မၤန့ၢ်ခဲလၢာ်လီၤ, မၤနၢၤန့ၢ်ခဲလၢာ်လီၤ. ဘၣ်ဆၣ်ဒီး အဝဲဘၣ်သဂၢၢ်လၢတၢ်ဒုးတၢ်ယၤတခါအီၤဒီး အဝဲကဲထီၣ်ဝဲဒၣ် အဝဲဘၣ်ဟ့ၣ်လီၤသးအါစဲးဖိ, အဃိသတးန့ၣ် ဟ့ၣ်လီၤသးဝံၤ ဘျီဒီးပတဲဒ်သိးလၢပှၢ်ဒုးပှၢ်ကိးနာ်က့အိၣ်ဒံး, အိၣ်ဒံးဘၣ်ဆၣ်ဒီး အဝဲလၢအဖိကၠိလံၤကၠိဒုး ယဆိကမိၣ်ဒီးကအိၣ်ဒံးမးနီၤ တၢ်လၢပျၢၤလၢ အဃိန့ၣ် အဝဲသမူသကိးသ့ၣ်တဖၣ်လၢမ့ၢ်သ့ၣ်ညါဒီး ဟဲတဲပျးယၤသ့သ့လီၤမးနီၤ, ဟဲခီထဲတဲပျးယၤသ့သ့လီၤလီၤ တဲပျးယၤဒၣ်ပှၤဒိကနၣ်တၢ်လၢပျၢၤသ့ၣ်တဖၣ်ခဲလၢာ်ကိးဂၤဒဲး, ဒီးအဝဲပှၢ်သ့ၣ်တဖၣ်န့ၣ် ပကတဲဒ်သိး ပှၢ်ဒုးပှၢ်ကိးသ့ၣ်တဖၣ်ဘၣ်ဟးသဂၢၢ်ဒီဒူၣ်န့ၣ်, ဘၣ်ဆၣ်ဒီးဖဲအကဲထီၣ်ဝဲဒၣ် ပကတဲဒ်သိး ပကတဲဒိဒ်သိး စီၤပၤမုၣ်ယဲလီၤဒီး အတၢ်ဖံးတၢ်မၤနာ်က့အါဒံဧါ, အကဟးလၢ ပှၢ်မုၢ်သီထိပူၤဒ်သိးလၢညါဒီးတချုးလၢၤဘၣ်, တၢ်ဖံးတၢ်မၤအါဒီးဘၣ်ပၢဝဲဒၣ်ခူဝ့ၢ်သ့ၣ်တဖၣ်နီၤ, ခူဝ့ၢ်သ့ၣ်တဖၣ်န့ၣ် ဘၣ်ဘျီဒီးပှၤကွဲမုာ်အီၤလၢ ခူဝ့ၢ်ဃၣ်ဃၢၤသ့ၣ်တဖၣ်ကွဲမုာ်အါမး, ဒီးဘၣ်ဟးဝဲဒၣ်ဒီယုၢ်ဒီပျဲၤလီၤနီၤ, ပှၢ်ဒုးပှၢ်ကိးသ့ၣ်တဖၣ်န့ၣ် ဘၣ်လဲၤဒၣ်ဘၢၣ်စၢၤယံာ်ဒီးအံၤ, ဘၣ်ပၢဝဲဒၣ်လီၤလၢဟးတသ့ဟးတချုးလၢၤအါယံၤဘၣ်ဒၣ်, အဃိသတးန့ၣ်ဒီး အဝဲလၢတၢ်လၢပျၢၤဒုးကတၢၢ်ဖဲလီၤနီၤ.